ကဲကဲနီၤ ဂီၤနံၤဟါနၤလၢအဂ့ၤ ပှၤဟဲဒိကနၣ်တၢ်ဖိကိးဒံနီၢ်ဒဲးနီၤ. တဘျီညါအံၤဒုး KL Karen Ghost Story ဒုး ဟဲကဒီးဝဲဒၣ်လံနီၤ. ဒီးယဟဲတဘျီညါန့ၣ်နီၤ ယတဟဲတဲဝဲဒၣ် ဖိၣ်ဃဲတၢ်တဲဘၣ်နီၤ, ယဟဲတဲန့ၢ်က့ၤဝဲဒၣ်သုလၢတၢ်လီၤပျံၤနီၤ. ဒီးတၢ်လီၤပျံၤတယုၢ်ဒုး မ့ၢ်အလီၤပျံၤအလီၤပျံၤဒုး သ့ၣ်ညါလီၤတံၢ်ဘၣ်နီၤ. အဃိန့ၣ်ဒုး အိၣ်ခိးဒိကနၣ်ကွၢ်တုၤလၢခီၣ်ထံးတုၤလၢကတၢၢ်သ့နီၤ. ဒီးပှၤညီလၢဟဲဒိကနၣ်ဝဲဒၣ်တၢ်လၢပျၢၤအသီမ့ၢ်အိၣ်ဒီးလၢ တ subscribe ဘၣ်ဒံးသ့ၣ်တဖၣ်မး မ့ၢ်အဲၣ်ဒိးဟ့ၣ်ဂံၢ်ဟ့ၣ်ဘါကၠီလၢ subscribe ဒီးသ့လီၤနီၤ. မ့ၢ်တအဲၣ်ဒိးဟ့ၣ်ဂံၢ်ဟ့ၣ်ဘါဘၣ်ဆၣ်နာ်က့ဒုးသ့လီၤနီၤ. မ့ၢ်ဟဲဒိကနၣ်က့ၤဝဲဒၣ်ယတၢ်လၢပျၢၤန့ၣ် တၢ်ဘျုးဖးဒိၣ်လီၤနီၤ. အဃိန့ၣ်ဒုးပှၤနီၤ ပတမၤယံာ်မၤနီၢ်ပသးလၢၤဘၣ်နီၤ. ဒီးယကလဲၤဝဲဒၣ်လၢယတၢ်တဲပူလီၤနီၤ. တၢ်တဲဝဲဒၣ်တဘျီနီၤ, လၢကစၢၢ်ခိၣ်န့ၣ်နီၤ, သဝီအိၣ်ဝဲဒၣ်တဖျၢၣ်နီၤ. သဝီတဖျၢၣ်န့ၣ် တၢ်ကိးဝဲဒၣ်အမံၤလၢ ထံဘျါ, ထံဘျါသဝီနီၤ. ထံဘျါသဝီတဖျၢၣ်န့ၣ်နီၤ, တၢ်တဲဝဲဒၣ်နီၤ အိၣ်ဝဲဒၣ်ဒီးဖံသးပှၢ်ဒီးဖုသးပှၢ်ခံဂၤယ့ၣ်နီၤ. ဖံသးပှၢ်ဒီးဖုသးပှၢ်ခံဂၤန့ၣ်နီၤ, တၢ်တဲဝဲဒၣ်အဝဲဒၣ်န့ၣ်နီၤ, ဖံသးပှၢ်ဒီးဖုသးပှၢ်ခံဂၤန့ၣ် အိၣ်ဝဲဒၣ်ဒီးဖိမုၣ်တဂၤနီၤ. အဖိမုၣ်တဂၤန့ၣ်နီၤ တၢ်ကိးန့ၢ်ဝဲဒၣ်အမံၤလၢနီၢ်ပြံစိနီၤ. မ့မ့ၢ်လၢဖုသးပှၢ်န့ၣ်ဒီး တၢ်ကိးဝဲဒၣ်အီၤလၢဖုဒါရိနီၤ. အါတက့ၢ်ပှၤဒူဖိသဝီဖိသ့ၣ်တဖၣ်န့ၣ် မ့ၢ်ထံၣ်အီၤကိးလၢဝဲဖုဒါရိ ဖုဒါရိ. ဘၣ်မ့မ့ၢ်လၢအမါအီၤဒီး ပှၤကိးဝဲဒၣ်လၢဖံစိၤသူနီၤ. ဖံစိၤသူန့ၣ် အိၣ်ဝဲဒၣ်ဒီးဖိမုၣ်တဂၤနီၤ. ဖိမုၣ်တဂၤန့ၣ် တၢ်ကိးဝဲဒၣ်အမံၤလၢနီၢ်ပြံစိနီၤ. နီၢ်ပြံစိတဂၤန့ၣ်နီၤ တၢ်တဲဝဲဒၣ်အိၣ်ဝဲဒၣ်ဖဲထံဘျါဒူ ထံဘျါသဝီန့ၣ်နီၤ. တၢ်တဲဒၣ်လၢညါကၢၤဖဲန့ၣ် အဆၢကတီၢ်ဒီး ထံဘျါသဝီဒီး ပှၤညီတအိၣ်ကဲဆိဘၣ်နီၤ. ကအိၣ်ဒၣ်ဖဲဟံၣ်ဖိဃီဖိန့ၣ် ကအိၣ်ဒၣ် ဟံၣ်ခိၣ်န့ၣ် ကအိၣ်မးထဲအဖျၢၣ် 20 ထဲန့ၣ်လီၤနီၤ. ဘၣ်ဒီးယဆိကမိၣ်ထံဘျါသဝီဒီး ပှၤတနီၤနီၤဒီးကသ့ၣ်ညါဝဲနီၤ. အဃိန့ၣ်နီၤ အဝဲဒၣ်တၢ်တဲဝဲဒၣ်နီၤ နီၢ်ပြံစိတဂၤန့ၣ်နီၤ အဝဲအိၣ်ဝဲဒၣ်ဒီးမိၢ်သးပှၢ်ဒီး အပၢ်သးပှၢ်န့ၣ်နီၤ. အဝဲဒၣ်နထံၣ်လၢအဟံၣ်ပူၤဃီပူၤ ပှၤပိာ်ခွါလၢဘၣ်ဒုၣ်ဘၣ်ဒဲးအီၤဒီးတအိၣ်ဘၣ်နီၤ. အဃိန့ၣ်ဒီးနီၢ်ပြံစိတဂၤန့ၣ် ကဘၣ်လုၢ်အီၣ်ဝဲဒၣ်အမိၢ်အပၢ်ခံဂၤန့ၣ်နီၤ. တၢ်ကီတၢ်ခဲဘၣ်အီၤလံနီၤ. ဘၣ်ပမ့ၢ်တဲဖဲန့ၣ်အဆၢကတီၢ်ဒီး ပမ့ၢ်တဲဖဲန့ၣ်အဆၢကတီၢ်န့ၣ်မး ဖဲန့ၣ်အဆၢကတီၢ်ဒ်သိးလၢပှၤမၤဘုမၤဟုအီၤဒီးတဂ့ၤကဲဆိဘၣ်နီၤ. ဒ်သိးပှၤဒူဖိသဝီဖိသ့ၣ်တဖၣ်န့ၣ် လဲၤမၤဘုမၤဟုဒီး ဘုသ့ၣ်တဖၣ်န့ၣ် မဲထီၣ်တဂ့ၤတဝါကဲဆိဘၣ်အဃိန့ၣ်နီၤ. တၢ်တဲဝဲဒၣ်လၢနီၢ်ပြံစိဒီး အဟံၣ်ဖိဃီဖိအမိၢ်အပၢ်သးပှၢ်ခံဂၤန့ၣ်နီၤ ပှၤတၢ်ကီဘၣ်လံနီၤ တဲဒၣ်ဖိမုၣ်နီၤ. ခဲဒုးပှၤ ဒီးပကလဲၤဖဲအီၣ်ခုဖဲအီၣ်သံးဒီး ပှၤပိာ်ဒံၣ်ပိာ်ခွါလၢဂံၢ်ဆူၣ်ဘါဆူၣ်ဒီးတအိၣ်နီတဂၤဘၣ်. ပဝဲမိၢ်ပၢ်ခံဂၤဒီးပသူၣ်က့သးပှၢ်လံ. အဃိန့ၣ်ဒုးပှၤနီၤ ပကဘၣ်မၤယဲလဲၣ်နီၤ တကးဒံးဘၣ်န့ၣ် ခဲဒုး တၢ်ကီတၢ်ခဲဘၣ်ပှၤလံနီၤ တၢ်အီၣ်တၢ်အီဒီးတအိၣ်ခဲဆိလၢၤဘၣ်. အဃိန့ၣ်ဒုး ပကဘၣ်မၤယဲလဲၣ်နီၤ. ဖဲဝဲနီၢ်ပြံစိန့ၣ်နီၤ တၢ်ကီဘၣ်ယဲလံ တဲဒၣ်မိၢ်သ့ၣ်ညါဘၣ် တခဲဒုး တၢ်ကီတၢ်ခဲဒုး အိၣ်ထီၣ်ဒီးပှၤလံနီၤ. အဃိန့ၣ်ဒုး ပသးကဟးဃုစၢ်တၢ်မၤမး မ့ၢ်ပှၤညီလၢကဟဲမၤတၢ် တၢ်ကလဲၤဃုတၢ်မၤလၢပှၤညီလၢအလိၣ်ဘၣ်ဝဲဒၣ်တၢ်မၤဒီးသးကလဲၤမၤတၢ်န့ၣ်မ့ၢ်အိၣ်ယၢ်နီၤ. ဖဲအနီၢ်ပြံစိတဂၤန့ၣ် အဝဲဒၣ်ဟးဃုဝဲဒၣ်တၢ်မၤနီၤ. လဲၤဝဲဒၣ်လၢ လဲၤလီၤဝဲဒၣ်လၢဒူသဝီပူၤနီၤ. လဲၤစးဝဲဒၣ်ပှၤဟံၣ်ဂၤဖျၢၣ်ဂၤဖျၢၣ်နီၤ. ဂၤဖျၢၣ်ဂၤဖျၢၣ် ဘၣ်ဆၣ်နာ်က့ဒီး ပှၤဒူဖိသဝီဖိသ့ၣ်တဖၣ်န့ၣ် တဲအီၤလၢပှၤပြံစိနီၤ. ခဲဆၢကတီၢ်ဒုး ပဟးဃုဝဲဒၣ်တၢ်ဖံးတၢ်မၤတဘၣ်ဘၣ်နီၤ. တကးဒံးဘၣ်န့ၣ်နီၤ ပမ့ၢ်တဲလၢတၢ်ကတိၤအလၢာ်ဒုး ပဝဲဒၣ်အံၤဒုး ပသူၣ်အီၣ်ဖျးအီၣ်ဘုသ့ၣ်တဂ့ၤတဝါအဃိန့ၣ် ပလိၣ်ဘၣ်ဒၣ်တၢ်မၤအံၤလီၤနီၤ ဒ်သိးနဟးဃုတၢ်မၤအသိးန့ၣ်. ဖဲအနီၢ်ပြံစိဒီး တၢ်ကီတၢ်ခဲဘၣ်လံနီၤ အမိၢ်အပၢ်ဒီး ဒ်သိးလၢအဝဲသ့ၣ်န့ၣ် ဟုဘ့ၣ်ဟုသးဒီးတအိၣ်ကဲဆိလၢၤယဲၢ်ဘၣ်. အဃိန့ၣ်ဒုး နီၢ်ပြံစိန့ၣ်ဒုး တၢ်ကီဘၣ်ဒိၣ်မး. အဃိန့ၣ် နီၢ်ပြံစိန့ၣ် ပာ်လီၤသးလၢကဟးဃုဝဲဒၣ်တၢ်ဖံးတၢ်မၤလီၤနီၤ. ဘၣ်နီၢ်ပြံစိန့ၣ် အဝဲဒၣ်ဟးဃုဝဲဒၣ်တၢ်ဖံးတၢ်မၤ လဲၤလီၤဝဲဒၣ်လၢသဝီတဖျၢၣ်ဘၣ်တဖျၢၣ်နီၤ. လဲၤဝဲဒၣ်လၢသဝီတဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ် ဘၣ်ဒီးတၢ်တဲဝဲဒၣ်နီၤ. အဝဲဒၣ်လဲၤတုၤဝဲဒၣ်လၢသဝီလၢလးခီတပၤဘၣ်ဒီး အဝဲ တၢ်တဲဝဲဒၣ်သဝီတဖျၢၣ်နီၤ တၢ်ကိးဖျါမံၤမးနီၤ တၢ်ကိးဖျါထဲလီၤထံဘျါသဝီတဖျၢၣ်လီၤ. အဃိန့ၣ် တၢ်တဲအနီၢ်ပြံစိတဂၤန့ၣ်နီၤ အဝဲဒၣ်လဲၤလီၤဝဲဒီး ဘၣ်ဖဲန့ၣ်အဆၢကတီၢ်န့ၣ်နီၤ ပှၤညီလၢလဲၤအိၣ်ဝဲဒၣ်လၢယိၤကီၢ်သ့ၣ်အိၣ်တနီၤလံထံၣ်ဧါ. ဖဲန့ၣ်ဝံၤဒီးဘၣ်ဝဲဒၣ်တၢ်တဲဒၣ်နီၤ ပှၤကညီကစၢၢ်ခိၣ်ဖဲန့ၣ်တဂၤယဲၢ်နီၤ အဝဲဒၣ်ကဲဝဲဒၣ်ဖုပှၢ်နီၤ ဖုပှၢ်ကစၢၢ်ခိၣ်ဖဲန့ၣ်တဂၤနီၤ အဝဲဒၣ်လဲၤလီၤဝဲဒၣ်လၢဝ့ၢ်ပူၤဘၣ် လဲၤလီၤဃုဝဲဒၣ်ဒ်သိး လဲၤလီၤဝံၤဒီးတၢ်တဲဝဲဒၣ်နီၤ အဝဲဒၣ်လဲၤလီၤဝံၤဒီးဒ်သိးလၢ လဲၤထၢဝဲဒၣ်ပှၤဒိၣ်ခါသဲးယဲၢ်သ့နီၤ လဲၤထၢဝဲဒၣ်ပှၤဒိၣ်ခါသဲးလၢကန့ၣ်ကဘၣ်မး လၢပှၤလၢမတၤအဲၣ်ဒိး လဲၤအိၣ်ဝဲဒၣ်လၢခဲးပူၤဧါနီၤ ဖဲန့ၣ်ဆၢကတီၢ်ဒုး ပမ့ၢ်တဲဒုးခဲးသ့ၣ်အိၣ်လံနီၤ. ဖဲအနီၢ်ပြံစိန့ၣ် အဝဲနၢ်ဟူဝဲဘၣ်ဒုးပှၢ်နီၤ အဲၣ်ဒိးလဲၤဝဲယဲၢ်နီၤ. ဘၣ်ဆၣ်န့ၣ်ကွၢ်ဒၣ် အဝဲက့ၤလၢအဝဲဒၣ် သ့ၣ်ညါဒၣ်လၢအမိၢ်အပၢ်ခံဂၤဒုး တအဲၣ်ဒိးလဲၤဝဲဘၣ်နီၤ. အဃိန့ၣ်ဝံၤဒီး နီၢ်ပြံစူန့ၣ် အဝဲဒၣ်လဲၤလီၤဒူသဝီတဖျၢၣ်ဝံၤဒီး နၢ်ဟူဝဲဒၣ်ပှၤတဲဝဲဒၣ်ယိၤဟဲထၢဝဲဒၣ်ပှၤမၤတၢ်ဖိအိၣ်ယံၤနီၤ, ပှၤလၢအဲၣ်ဒိးလဲၤထီၣ်မၤတၢ်လၢယိၤကီၢ်သ့ၣ်ဧါနီၤ. ဖဲနီၢ်ပြံစူန့ၣ် အဝဲဒၣ်အဲၣ်ဒိးလဲၤထီၣ်မၤတၢ်ယံၤနီၤ, ကဲဒၣ်ပိာ်မုၣ်ပိာ်မဲာ်သ့ၣ်, ဒိးဝဲဒၣ်ဒုး သးအိၣ်ဒီးသးမိၢ်သးပှၢ်ခံဂၤလီၤ. အဃိန့ၣ် သးဘၣ်လုၢ်အီၣ်ဝဲဒၣ်သးမိၢ်ဒီးသးပၢ်သးပှၢ်ခံဂၤလီၤ. ဒ်လဲၣ်ဒ်လဲၣ်ဂ့ၤဒုး ဖဲန့ၣ်ဝံၤ အဝဲဒၣ်လဲၤဒၣ်လၢဒူသဝီတဖျၢၣ်န့ၣ်ဝံၤဒီး အဝဲလဲၤစးဝဲဒၣ်ပှၤဒူဖိသဝီဖိလၢ သးနၢ်ဟူဝဲဒၣ်ပှၤတဲဝဲဒၣ်ယိၤဟဲလီၤထၢဝဲဒၣ်ပှၤမၤတၢ်ဖိမ့ၢ်ယါနီၤ. သးဝဲဒၣ်အံၤ သးအဲၣ်ဒိးလဲၤထၢဝဲဒၣ် ဒ်သိးသးအဲၣ်ဒိးလဲၤထီၣ်မၤတၢ်ယံၤနီၤ. ဖဲန့ၣ်ဝံၤ ပှၤဒူဖိသဝီဖိပိာ်မုၣ်မုၢ်လံၤမုၢ်ပှၢ်သ့ၣ်တဖၣ်န့ၣ် လဲၤအိၣ်နီၤ. ပှၤတနီၤလဲၤဘ့ဝဲဒၣ်မိၢ်ဟဲသၣ်သ့ၣ်ဧါနီၤ. ဖဲန့ၣ်ဝံၤဒီး တၢ်တဲဝဲဒၣ် အဝဲသ့ၣ်လဲၤဘ့ဝဲဒၣ် မိၢ်ဟဲမုၣ်မိၢ်ဟဲသၣ်သ့ၣ်တဖၣ်န့ၣ်ဝံၤဒီး ဒ်သိးသုထံၣ်တၢ်လီၤနီၤ, ပမ့ၢ်အိၣ်လၢခဲပူၤန့ၣ်ဧါ, ဘၣ်လၢကၠိမ့ၢ်ပျၢ်ဘူးထီၣ်လၢ December န့ၣ် ယထံၣ်ဘၣ်လီၤမး, ယထံၣ်ဘၣ်ဒၣ်ယနီၢ်သ့ၣ်တဖၣ်န့ၣ် လဲၤဘ့ဝဲဒၣ်မိၢ်ဟဲသၣ်ဝံၤ လဲၤဘ့အီၣ်ဝဲဒၣ်ကိၣ်ပှ့ၤမး ပမ့ၢ်တဲန့ၣ်. အဃိန့ၣ် တၢ်တဲဝဲဒၣ်နီၤ, နီၢ်ပြံစူန့ၣ် အဝဲဒၣ်ဒိးဝဲဒၣ် တၢ်မ့ၢ်လဲၤထီၣ်ဘ့ဝဲဒၣ်မိၢ်ဟဲမုၣ်မိၢ်ဟဲသၣ်လၢ ဒ်သိးလၢယိၤကီၢ်ကစၢၢ်ခိၣ်အကျါဒီးကကိညၢ်မး. ဖဲန့ၣ်ဝံၤဒီး နီၢ်ပြံစူန့ၣ် အဝဲဒၣ်လဲၤဝံၤဒီး အဝဲတဲဘၣ်ပှၤဒူဖိသဝီဖိလၢသးအဲၣ်ဒိးလဲၤယံၤနီၤ. ဖဲဝံၤပှၤတဲအီၤ နမ့ၢ်လဲၤဒီး ခဲကတနွံဒီး ပကစးထီၣ်လဲၤလီၤနီၤ. ဖဲဝံၤ နီၢ်ပြံစူန့ၣ် အဝဲဒၣ်ဟဲက့ၤဝဲဒၣ်လၢအဒူသဝီနီၤ, ဟဲက့ၤဝဲဒၣ်လၢအဒူသဝီဝံၤ က့ၤဝဲဒၣ်လၢအမိၢ်ဒီးအပၢ်ခံဂၤန့ၣ် အိၣ်ဝဲတဲဒၣ် ဝဲမိၢ်ဝဲပၢ်ဧၢနီၤ, ခဲဒုးလၢပအိၣ်တၢ်အိၣ်တၢ်ဆိးအလီၢ်ဒီး ဒ်သိးလၢပကသူၣ်အီၣ်ဖျးအီၣ်တၢ်သ့ၣ် ပဘုပဟုတဂ့ၤဘၣ်နီၤ. အဃိန့ၣ်ဒုး ခဲအံၤသးလဲၤဃုဝဲဒၣ်တၢ်မၤဘၣ်ဝဲဒၣ်တခါနီၤ, သးကလဲၤထီၣ်မၤတၢ်လၢယိၤကီၢ်ဒီး စ့လၢမ့ၢ်န့ၢ်ဒီးသးကဆှၢဒုးအီၣ်ဝဲဒၣ်သုယါနီၤ. ဖဲန့ၣ်ဝံၤမိၢ်တဲအီၤဒီး ဖိမုၣ်န့ၣ် လဲၤထီၣ်မၤတၢ်လၢယိၤကီၢ်ဒံးဘၣ်ညီ တသ့ပှၤကျိၤပှၤကျါ, ခဲကပှၤကဆါအီၣ်ဘၣ်ဖုးနၤ. ဖဲန့ၣ်ဝံၤဒီး အဝဲတဲမိၢ်မိၢ်တဘၣ်နီတမံၤဘၣ်, ပှၤဒူဖိသဝီဖိပိာ်မုၣ်သ့ၣ်လဲၤဒီဒူၣ်ယါဒီး အဃိန့ၣ် သးဆိကမိၣ်ဒုးဘၣ်နီတမံၤဘၣ်လဲၣ်နီၤ. ဖဲန့ၣ်ဝံၤဒီး သးကျိၣ်သးစ့မ့ၢ်န့ၢ်ဒီးသးကဆှၢဒုးအီၣ်ဝဲဒၣ်သုယါနီၤ. ဖဲန့ၣ်ဝံၤဒီး တၢ်တဲဘၣ် နီၢ်ပြံစူန့ၣ် အဝဲဒၣ်တဲဘၣ်ဝဲဒၣ်အမိၢ်အပၢ်အံၤန့ၣ်ဝံၤ မိၢ်ပၢ်ဒွး မ့မ့ၢ်ကန့ၣ်ယါနီၤ. ဖဲဝံၤနီၢ်ပြံစူန့ၣ် အဝဲဒၣ်ဟးလီၤခီဝံၤဒီး ကတဲာ်ကတီၤထီၣ်ဝဲဒၣ် အတၢ်ကူတၢ်ကၤကကနးနးနီၤ. ဘၣ်ဒီးအဝဲဒၣ် ကတဲာ်ကတီၤကကကနးနးဝံၤဘၣ်ဒီး အဝဲဒၣ်န့ၣ်နီၤ ဘိၣ်ထီၣ်ဒီးဟုဘုၣ်ဟုသးလၢအိၣ်တ့ၢ်သ့ၣ်တဖၣ်န့ၣ်မး. ဘၣ်ဒီးအဝဲတဲဒၣ်မိၢ်နီၤ သးကလဲၤအပၢ်လီၤနီၤ. ဘၣ်ဒီးသးကဘၣ်လဲၤမံဒ်လၢဒူသဝီတဖျၢၣ်န့ၣ် ခံသီသၢသီယါ. အဃိန့ၣ် ပှၤမ့ၢ်စးထီၣ်လဲၤဒီးသးကလဲၤလီၤနီၤ. ကျိၣ်ဖိစ့ဖိလၢသးလဲၤမ့ၢ်န့ၢ်ဒီး သးကဆှၢလီၤဒုးအီၣ်ဝဲဒၣ်သုယါနီၤ. ဖဲန့ၣ်ဆၢကတီၢ်ပမ့ၢ်တဲန့ၣ် phone သ့ၣ်န့ၣ်အိၣ်လံနီၤ. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ, နီၢ်ပြံစူန့ၣ် အဝဲဒၣ်တဲဝဲဒၣ်အမိၢ်ယါန့ၣ်ဝံၤဒီး အဝဲဒၣ်လဲၤဝဲဒၣ်လၢဒူသဝီလၢလးခီတပၤနီၤ. ဒူသဝီတပၤန့ၣ် ပမ့ၢ်တဲအဝဲဒၣ်ဘူးဝဲဒၣ်လၢ အဝဲဒၣ်ဘူးထီၣ်ဝဲဒၣ်လၢ ဒ်သိးလၢ ယိၤကီၢ်ဆၢတပၤဖဲန့ၣ်မး. ဖဲန့ၣ်ဝံၤအဝဲဟဲလီၤဟဲလီၤဟဲလီၤဝံၤ ဟဲလီၤဝဲဒၣ်ဘူးထီၣ်လၢဒူသဝီတဖျၢၣ်န့ၣ်ဝံၤဒီး ပှၤဒူဖိသဝီဖိန့ၣ် အဝဲဒၣ်လဲၤဝဲဒၣ်လၢမုၢ်ဂၤဂၤန့ၣ်ဟံၣ်နီၤ. ဘၣ်တဲဒၣ်မုၢ်ဂၤဧၢနီၤ ဒီးပှၤကစးထီၣ်လဲၤတၢ်မၤဆံးလဲၣ်နီၤ. ခဲဒုးသးဆိကမိၣ်သးကဘၣ်ဟဲမံပၠးလၢနဟံၣ်လၢသ့နီၤ. ဖဲဝံၤမုၢ်ဂၤတဲအီၤ ဘၣ်နီတမံၤဘၣ် ဖိဒိၣ်မုၣ် နမ့ၢ်မံသ့လီၤ. ပှၤကစးထီၣ်လဲၤတၢ်လၢမုၢ်ဟးထီၣ်မးသ့နီၤ. ခဲဒုးမုၢ်ဃုနံၤဒံးလီၤအဃိန့ၣ် နကဘၣ်အိၣ်ဒီးသးဖဲတသီခံသီမး. ဖဲန့ၣ်ဝံၤ နီၢ်ပြံစူဒွး မ့ၢ်ကန့ၣ်ကန့ၣ်နီၤ. ဖဲန့ၣ်ဝံၤန့ၣ်နီၤ ပမ့ၢ်တဲလၢအချ့နီၤ တၢ်ဆၢကတီၢ်ဘၣ်လၢ ပှၤဒ်သိးလၢသ့ၣ်ခိၣ်န့ၣ် ကဟဲလီၤအိၣ်ကၠူၣ်ဝဲဒၣ်ပှၤကညီလၢဒ်သိးပှၤကလဲၤဒ့ဝဲဒၣ် မိၢ်ဟဲမုၣ်မိၢ်ဟဲသၣ်သ့ၣ်တဖၣ်န့ၣ်မး. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ, တၢ်တဲဝဲဒၣ်ဖဲန့ၣ်ဝံၤဒီး နီၢ်ပြံစူန့ၣ် အဝဲဒၣ် ဘၣ်လၢတၢ်ဆၢကတီၢ်ဘၣ်ဝံၤဒီး မုၢ်ဂၤဂၤန့ၣ်သ့ၣ်လဲၤနီၤ, မုၢ်ဂၤန့ၣ်လဲၤဝံၤဒီး မုၢ်ဂၤန့ၣ် လဲၤဝံၤဒီး တၢ်တဲဒၣ်နီၢ်ပြံစူသ့ၣ် ပိာ်ထီၣ်ဝဲဒၣ်မုၢ်ဂၤန့ၣ်ခံဝံၤဒီး တၢ်တဲဒၣ်အဝဲဒၣ်လဲၤအိၣ်ဖှိၣ်လီၤသးလၢဒူသဝီဖျၢၣ်န့ၣ်အပူၤမး. လဲၤအိၣ်ဖှိၣ်လီၤသးလၢဒူသဝီဖျၢၣ်န့ၣ်အပူၤဝံၤဒီး တၢ်တဲဒၣ်ဖဲန့ၣ်နီၤ, အဝဲဒၣ်လဲၤအိၣ်ဖှိၣ်လီၤသးဖဲန့ၣ်ဝံၤဝံၤဒီး တၢ်တဲဝဲဒၣ်ဖဲန့ၣ်ဝံၤဒီး အကဲဝဲဒၣ် နီၢ်ပြံစူန့ၣ် အဝဲဒၣ်လဲၤအိၣ်ဖှိၣ်ဝံၤ ပှၤထံၣ်ဝဲဒၣ်ပှၤဒူဖိသဝီဖိလၢကလဲၤဘ့ဝဲဒၣ်မိၢ်ဟဲမုၣ်မိၢ်ဟဲသၣ်ဒီဒူၣ်ယံၤဒီး ပှၤသူၣ်ဘီၣ်သးစၢ်သ့ၣ်လဲၤဒီဒူၣ်ဒီထၢနီၤ. ဖဲန့ၣ်ဝံၤဒီး တၢ်တဲဒၣ်နီၢ်ပြံစူဒွး သးမ့ၢ်လဲၤဒုးကဲလံနီၤ. အဃိန့ၣ်ဝံၤဒီး အဝဲကွၢ်သးသမူသကိးသ့ၣ်အိၣ်လီၤမး. ဒီးနီၢ်ပြံစူန့ၣ်အိၣ်တတီၤပူၤဝံၤဒီး ပှၤဒူဖိသဝီဖိဟဲအိၣ်ဆိၣ်လၢာ်လံနီၤ. ဖဲန့ၣ်ဝံၤဒီး အဝဲသ့ၣ်န့ၣ် ဒိးထီၣ်ဝဲဒၣ်သ့ၣ်ခိၣ်ကစၢၢ်ခိၣ်တဂၤန့ၣ်အကါန့ၣ်နီၤ. ဒိးထီၣ်ဝဲဒၣ်သ့ၣ်ခိၣ်ကစၢၢ်န့ၣ်အကါဝံၤဒီး လဲၤထီၣ်ဝဲဒၣ်လၢယိၤကီၢ်ကစၢၢ်ခိၣ်တပၤန့ၣ်နီၤ. အဝဲဒၣ်လဲၤလဲၤလဲၤနီၤ, လဲၤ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 န့ၣ် လဲၤတၢ်န့ၣ်ဒီတနံၤနီၤ, ဘၣ်မီကါဖးယံာ်ယါယံၤနီၤ, ဘၣ်မီကါတနံၤကျဲယါနီၤ, မ့ၢ်တဲလၢတၢ်ကတိၤလၢာ်န့ၣ် အဝဲဒၣ်လဲၤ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 ဝံၤပှၢ်နီၤ, လဲၤဝဲဒၣ်တုၤနီၤ, လဲၤဝဲဒၣ်တုၤဝံၤဒီး တၢ်တဲဝဲဒၣ်နီၤ, တၢ်လၢနီၢ်ပြံစူန့ၣ် ပှၢ်ဒိၣ်ပိာ်မုၣ်ဒီးဂ့ၤယံၤနီၤ, ဝဲတၢ်တဲဝဲဒၣ် ဒိၣ်ပိာ်မုၣ်ဘၣ်ဖဲဒိၣ်ထီၣ်သီသီဒီး ပှၢ်ဒိၣ်ပိာ်မုၣ်ဒီးလီၤအဲၣ်လီၤကွံနီၤ. ဖဲန့ၣ်ဝံၤဒီး တၢ်တဲဒၣ်လၢသ့ၣ်ခိၣ်ဂၤန့ၣ် လီၤဂာ်လၢအဝဲကွၢ်ဝဲဒၣ်နီၢ်ပြံစူဂၤန့ၣ်ဂ့ၤယံၤဒီး ဖဲန့ၣ်ဝံၤဒီး အဝဲဒၣ်တဲဘၣ်ဝဲဒၣ်ပှၤဒ့မိၢ်ဟဲသၣ်ဖိသ့ၣ်တဖၣ်န့ၣ်နီၤ, တဲဒၣ်ကဲနီၤ, ခဲဒုးသးကပျဲဟဲမံဝဲဒၣ်လၢသးဟံၣ်နီၤ, သးဟံၣ်လၢတမှံၤယၤဒဟံၣ်မး, ခဲမုၢ်ဆ့ၣ်မး သုမ့ၢ်ဘၣ်လဲၤတၢ်မၤဒီး သးကလဲၤနဲၣ်ပၠးဝဲဒၣ်သုလၢသုကဘၣ်လဲၤမၤတၢ်ကလဲၣ်ကလဲၣ်မး. ဖဲန့ၣ်ဝံၤဒီး တၢ်တဲဝဲဒၣ်နီၤ, သ့ၣ်ခိၣ်ဂၤန့ၣ် အဝဲဒၣ် က့ၤပာ်လီၤဝဲဒၣ်ပှၤကူပှၤကညီ ဒ်သိးပှၤကီၢ်ပယီၤဖိသ့ၣ်တဖၣ်န့ၣ်မး, ပှၤကညီလၢအအိၣ်လၢကီၢ်ပယီၤတပၤန့ၣ်မး, အိၣ်လၢတီသ့ၣ်တဖၣ်န့ၣ်မး အဝဲက့ၤပဲမံဝဲဒၣ်လၢအဟံၣ်ဖျၢၣ်န့ၣ်အပူၤဝံၤဒီး တဲဝဲဒၣ်နီၤ, ကဲနီၤ ခဲဒုး ခဲမုၢ်ဆ့ၣ်မး သးကဟဲကဒါက့ၤလၢသုအိၣ်နီၤ, ဒ်သိးသးကဟဲ ဘၣ်ဒီးသးကလဲၤဆှၢဒၣ်သုလၢသု ဒ်သိးလၢသးမိၢ်ဟဲသၣ်ကျီသ့ၣ်ဧါ ဘုခ့ကျီသ့ၣ်ဧါနီၤ, သးလဲၤဘ့ဝဲဒၣ်မိၢ်ဟဲမုၣ်မိၢ်ဟဲသၣ်ဘၣ်ဒီး န့ၢ်ဝဲဒၣ်ကျိၣ်ဖိစ့ဖိမး, ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ နီၢ်ပှ့ၤစိန့ၣ်ဝဲဒၣ် ဖဲပှၤလဲၤပာ်လၢဟံၣ်ဂၤန့ၣ်ဘၣ်ဒီး ကွၢ်ဝဲဒၣ်သထ့ ယိၤကီၢ် ဒ်သိးသထ့ဖုပှၢ်န့ၣ် ကွၢ်အီၤတဘျီတဘျီနံၤမး မိၢ်လံမိၢ်လံ, ဒီးလၢသထ့ဖုပှၢ်န့ၣ် အဲၣ်ဘၣ်အီၤယံၤနီၤ. ဖဲန့ၣ်ဝံၤဒီး တၢ်တဲဝဲဒၣ်နီၢ်ပှ့ၤစိန့ၣ် အံၤအဝဲ ဒွးဒၣ်အၢ ဒ်လဲၣ်လဲၣ်ဒီး အဝဲဒၣ်တဆိကမိၣ်ကမၣ်တၢ်နီတမံၤဘၣ်နီၤ. ဖဲအဟါလီၤခီဝံၤဒီး ဒ်သိးပှၤကီၢ်ပယီၤဖိလၢ ပှၤပိာ်မုၣ်လံၤမုၣ်ပှၢ်လၢအဂၤသ့ၣ်တဖၣ်န့ၣ် ဖီအီၣ်တၢ်တနီၤဖီအီၣ်တၢ်နီၤ. ဖဲအနီၢ်ပှ့ၤစိသ့ၣ် အဝဲဒၣ်လဲၤမၤစၢၤဝဲဒၣ်မုၢ်ဂၤဖါတံၢ်သ့ၣ်တဖၣ်န့ၣ်နီၤ. အဝဲဒၣ်လဲၤဝံၤဒီးမၤသကိးဝဲဒၣ်တဆၢန့ၣ်နီၤ, မၤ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 ဝံၤဒီး ဖီအီၣ်တၢ်တၢ်မံနီၤ, ဖီအီၣ်တၢ်တၢ်မံဝံၤဒီး ဒိးဘျဲအီၣ်ဝဲဒၣ်ဒီးညၣ်အုၣ်မုၣ်ညၣ်အုၣ်ထံသ့ၣ်တဖၣ်န့ၣ်အသိးနီၤ. ဒိးဘျဲအီၣ်ဝဲဒၣ်ဒီးညၣ်အုၣ်ထံသ့ၣ်တဖၣ်န့ၣ်ဝံၤဒီးပှၢ်နီၤ, ဟါလီၤခီကယီကယီဝံၤ အဝဲသ့ၣ်တဆၢန့ၣ် ဖီတၢ်မံနီၤ. ဖီတၢ်မံဝံၤဒီး ကိးဖှိၣ်လိာ်အသးတဆၢန့ၣ်ဝံၤဒီး ဟဲအီၣ်ဝဲဒၣ်မံနီၤ, ဟဲအီၣ်သကိးဝဲဒၣ်မံနီၤ. အီၣ်ဝဲဒၣ်ဝံၤနီၤ, အီၣ်ဝဲဒၣ်ဝံၤဝံၤဒီး တၢ်တဲဝဲဒၣ်နီၤ, အဝဲဒၣ်န့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် က့ၤမံဝဲဒၣ်လၢ ပမ့ၢ်တဲဒ်သိး ပှၤကီၢ်ပယီၤဖိ ပှၤလၢတီတကပၤန့ၣ်မး, အဝဲဒၣ်န့ၣ် က့ၤမံဝဲဒၣ်လၢ သ့ၣ်ခိၣ်ဧါန့ၣ် အတမှံၤဒၢးနီၤ, က့ၤမံဝဲဒၣ်ဝံၤဘီန့ၣ်နီၤ, မံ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 မီကဲနီၤ, မုၢ်ဝါထီၣ်လံနီၤ, ဘၣ်လၢမုၢ်ဝါထီၣ်ထံလီၤခီၣ်ထံးန့ၣ်နီၤ, သ့ၣ်ခိၣ်တဂၤန့ၣ် ဟဲအိၣ်ကၠိလံနီၤ, သ့ၣ်ခိၣ်တဂၤန့ၣ် ဟဲအိၣ်ကၠိဝံၤဒီး သ့ၣ်ခိၣ်တဂၤန့ၣ်တဲန့ၣ်ကဲနီၤ, သုဝဲသ့ၣ်န့ၣ် သုအီၣ်မ့ၤအီထံဝံၤလံဧါနီၤ. ဖဲမီပမ့ၢ်တဲ အဝဲသ့ၣ်န့ၣ် ဂဲၤဆၢထၢၣ်ဖီမ့ၤဖီထံဝံၤ အီၣ်မ့ၤအီထံဝံၤလံနီၤ, ပမ့ၢ်တဲလၢချ့န့ၣ်. ဖဲန့ၣ်ဝံၤဒီးသ့ၣ်ခိၣ်န့ၣ် ပိာ်ကၠိအီၤတုၤဝံၤ အဝဲသ့ၣ်န့ၣ် ထီၣ်ထီၣ်ဝဲဒၣ်လၢကါပူၤဝံၤဒီး သ့ၣ်ခိၣ်န့ၣ် လဲၤဆှၢလၢဒ်သိးလၢမိၢ်ဟဲသၣ်ကျီဘုခ့ကျီသ့ၣ်ဧါနီၤ. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ, သ့ၣ်ခိၣ်န့ၣ် လဲၤပာ်လီၤဝံၤနီၤ, လဲၤပာ်လီၤဖဲန့ၣ်ဝံၤဝံၤ သ့ၣ်ခိၣ်န့ၣ်တဲအီၤနီၤ, ကဲနီၤ သုဝဲဒၣ်ဘ့ဝဲဒၣ်မိၢ်ဟဲသၣ်ဂၤန့ၣ် မ့ၢ်န့ၢ်မး သုမၤတၢ်မ့ၢ်ဝံၤမး သးဂၤမ့ၢ်ဟဲဘၣ်ဟဲဒီး သးကဟဲဟ့ၣ်လီၤဝဲဒၣ်သုကျိၣ်သုစ့ယါနီၤ. ဖဲန့ၣ်ဝံၤဒီးပှၢ်နီၤ, ပှၤမုၢ်လံၤမုၢ်ပှၢ်အိၣ်တနီၤယဲနီၤ, ဖုလံၤဖုပှၢ်တနီၤ, မုၣ်ကနီၤဖိသၣ်ခွါအိၣ်တနီၤနီၤယဲနီၤ, ဘၣ်ဆၣ်နာ်က့ ပှၤလဲၤဃုာ်လၢကျဲနီၤ, ပမ့ၢ်တဲလၢတၢ်ကတိၤလၢာ်န့ၣ် ပှၤဒိၣ်တၢ်ဂ့ၤကတၢၢ်လီၤနီၤ. ပှၤနီၢ်ပြံစိလီၤနီၤ, နီၢ်ပြံစိန့ၣ် ပှၢ်ဒိၣ်ပိာ်မုၣ်န့ၣ် အပဲဆဲးလီၤပှၤခံတိၢ်နီၤ, လီၤအဲၣ်လီၤကွံနီၤ. ဖဲန့ၣ်ဝံၤအဝဲဒိၣ်ပိာ်မုၣ်န့ၣ် လီၤအဲၣ်လီၤကွံနီၤ, ဖဲန့ၣ်ဝံၤအဝဲမၤတၢ်နီၤ, ဘ့ဝဲဒၣ်မိၢ်ဟဲမုၣ်မိၢ်ဟဲသၣ်ဖဲနီၤ, မၤတၢ်န့ၣ် ပှၢ်ခုမးနီၤ, တၢ်တဲဒၣ်ပှၤကညီလၢကစၢၢ်ခိၣ်တပၤန့ၣ်ခုမး. နီၢ်ပြံစိသ့ၣ် အဝဲမၤတၢ်ဒီးမုၢ်ဂၤဖါတံၢ်လၢဟဲပိာ်ဝဲအခံသ့ၣ်တဖၣ်န့ၣ်နီၤ, အဝဲမၤတၢ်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 ဖဲန့ၣ် ပမ့ၢ်တဲလၢအချ့န့ၣ် ထီၣ်ဘးလၢအလါနီၤ, ဘၣ်ဒီးကျိၣ်ဖိစ့ဖိသ့ၣ်ကန့ၢ်မးဖဲန့ၣ် ယဲၢ်ပီၢ်ဃုပီၢ်ယဲနီၤ. ဖဲန့ၣ်ဝံၤဒီး သ့ၣ်ခိၣ်န့ၣ်တဲဒၣ်ဒ်နီၤ, ကဲနီၤ မတၤတဂၤလၢကအဲၣ်ဒိးဆှၢဒုးအီၣ်ဝဲဒၣ်အမိၢ်အပၢ်ပုၢ်ဝဲၢ်သ့ၣ်စ့တဖၣ်န့ၣ်လဲၣ်နီၤ, ခဲဒုးတၢ်ဖံးတၢ်မၤဒီဒူၣ်လံအဃိန့ၣ်ဒီး သုက့ၤတသ့ဒံးဘၣ်နီၤ. ဖဲန့ၣ်ဝံၤဒီး ဖဲသ့ၣ်ခိၣ်န့ၣ် ဟဲတဲအဆၢကတီၢ်န့ၣ်နီၤ, နီၢ်ပြံစိန့ၣ်တဲဝဲဒၣ်, သးနီၤ သးဝဲဒၣ်သးစ့လၢသးမၤန့ၢ်သ့ၣ်တဖၣ်န့ၣ်နီၤ, အဝဲဒၣ်တအီၣ်ဝဲဒၣ်နီတဘျီဘၣ်နီၤ. ဖဲဝံၤတဲဒၣ်သးကဆှၢဒုးအီၣ်ဝဲဒၣ်သးမိၢ်နီၤ. ဖဲန့ၣ်ဝံၤသ့ၣ်ခိၣ်န့ၣ်လဲၤလီၤကၠီၤန့ၢ်ဝဲဒၣ်န့ၣ်, ဖဲန့ၣ်ဝံၤဒီးနီၢ်မဲၢ်ပြံန့ၣ်, နီၢ်မဲၢ်ပြံလဲၣ်, နီၢ်ပြံစိနီၤ, နီၢ်ပြံစိန့ၣ် အဝဲဒၣ် ကွဲးန့ၢ်ဒၣ်ဒီးအမိၢ်လံၤတဘ့ၣ်နီၤ, တဲဒၣ်မိၢ်နီၤ, သးမၤတၢ်ဖဲဒီး ဘၣ်ဘျီးဘၣ်ဒါလီၤနီၤ, အဃိန့ၣ် တဘၣ်ကိၢ်ဘၣ်ဂီၤလၢသးအိၣ်တဂ့ၤနီၤ, စ့ဖိလၢသးဆှၢန့ၢ်နၤသ့ၣ်တဖၣ်န့ၣ် သူအီၣ်ကတီၤယဲမး အဝဲတဲဒၣ်မိၢ်. ဖဲန့ၣ်ဝံၤသ့ၣ်ခိၣ်န့ၣ် က့ၤလီၤကၠီၤန့ၢ်ဝဲဒၣ်အီၤ, က့ၤလီၤကၠီၤန့ၢ်ဝဲဒၣ်အီၤ ဒ်သိးလၢပမ့ၢ်တဲန့ၣ်စ့မး, ဟဲက့ၤကၠီၤန့ၢ်အီၤစ့ဝံၤ တၢ်တဲဝဲဒၣ်နီၤ, နီၢ်ပြံစိန့ၣ် အဝဲဒၣ်အိၣ်ဝဲဒၣ်လၢ ယိၤကီၢ်ကစၢၢ်ခိၣ်အကျါ ယံာ်ထီၣ်ယံာ်ထီၣ်ဘၣ်ဒီး တဲယိၤသ့ၣ်ဘၣ်ထီၣ်လီၤနီၤ, အိၣ်ဝဲဒၣ်ဖဲန့ၣ် တလါခံလါသၢလါဝံၤပှၢ်နီၤ, ကျိၣ်ဖိစ့ဖိန့ၣ် မၤန့ၢ်ဝဲဂ့ၤမးနီၤ. ဖဲအီၤနီၢ်ပြံစိန့ၣ်ပှၢ်နီၤ, အဝဲဒၣ်တၢ်တဲဝဲဒၣ် အဝဲရ့ဘၣ်ဝဲဒၣ်ဒီးသကိးမုၣ်တဂၤယဲနီၤ, သကိးမုၣ်တဂၤန့ၣ် ပမ့ၢ်တဲန့ၣ် က့ၤဝဲဒၣ်ပှၤပိာ်မုၣ်ညါကၠိယဲလၢသ့နီၤ. အဃိန့ၣ်ဝံၤဒီး အဘၣ်တနံၤန့ၣ်နီၤ, နီၢ်ပြံစိတဂၤန့ၣ် အဝဲအိၣ်ဝဲဒၣ်လၢတမှံၤန့ၣ် ဟံၣ်ဒီးမုၢ်ဂၤဖါတံၢ်စၢန့ၣ်, ဖဲန့ၣ်ဝံၤဒီး အသကိးမုၣ်တဂၤန့ၣ် ဟဲဟးအိၣ်ကိးအသကိးမုၣ်တဲအီၤ ကဲနီၤ, တနံၤညါအံၤ ပလဲၤဟးလိာ်ကွဲယါနီၤ. ဖဲန့ၣ်ဝံၤဒီး အဝဲတဲဒၣ်ဒီး သုကလဲၤဟးလိာ်ကွဲစၢၤသးဖဲလဲၣ်နီၤ. ဖဲန့ၣ်ဝံၤဒီး နီၢ်ပြံစိန့ၣ်တဲဒၣ်, သးလဲၤလၢခံယဲနီၤ, ခဲမုၢ်ဆ့ၣ်န့ၣ် သးတၢ်ဖံးတၢ်မၤအိၣ်ဒံးမး အဃိန့ၣ် သးလဲၤတချုးဘၣ်. ဖဲန့ၣ်ဝံၤသကိးမုၣ်တဂၤတဲ မ့မ့ၢ်ကဒီးကန့ၣ်ဧါနီၤ. ဖဲန့ၣ်ဝံၤသကိးမုၣ်တဂၤန့ၣ်က့ၤနီၤ, သကိးမုၣ်တဂၤန့ၣ်က့ၤနီၤ, သကိးမုၣ်တဂၤန့ၣ်က့ၤဝံၤဝံၤဒီး တၢ်တဲဝဲဒၣ်နီၤ, နီၢ်ပြံစိန့ၣ် အိၣ်ဝဲဒၣ်လၢခါပူၤနီၤ. နီၢ်ပြံစိန့ၣ် ဒ်သိးတၢ်အိၣ်သးသ့ၣ်ဒ်အံၤဒီး ဒ့ဆီတလဲလီၤနီၤ, အိၣ်ဝဲဒၣ်လၢယိၤကျါဝံၤဒီး ဒ်သိးမ့ၢ်တဲန့ၣ် အဲၣ်ဒိးလူၤထီၣ်ဝဲဒၣ်ခံနီၤ, ပမ့ၢ်တဲတၢ်ကတိၤလၢာ်န့ၣ် အဲၣ်ဒိးလူၤထီၣ်ဝဲဒၣ်ခံ နာ်က့နီၢ်ပြံစိန့ၣ် အဝဲဒၣ် သ့ၣ်ညါဝဲဒၣ်လီၤနီၤ, တၢ်မၤယဲတကြၢးနီၤ, လၢသးမိၢ်သးပၢ်မ့ၢ်အိၣ်ဒီး တၢ်တအဲၣ်ဝဲဘၣ်နီၤ, သးမ့ၢ်ကူကၤတၢ်ဖုၣ်ဖုၣ်ကန့ၣ်မး. ဖဲန့ၣ်ဝံၤဒီး တၢ်တဲဝဲဒၣ်နီၢ်ပြံစိတဂၤန့ၣ်နီၤ, အဝဲဒၣ် အဝဲ ဘၣ်ဆၣ်နာ်က့ အဝဲလဲၤလၢ မ့ၢ်လဲၤလီၤလၢဝ့ၢ်ပူၤဘျီဘျီန့ၣ် အဝဲပှ့ၤတၢ်ကူတၢ်ကၤန့ၣ် ထဲအဖုၣ်အဖုၣ်လီၤနီၤ. ဖဲန့ၣ်ဝံၤဒီး တၢ်တဲဝဲဒၣ်နီၢ်ပြံစိန့ၣ် အဝဲဒၣ် မၤတၢ်ဖဲန့ၣ် ဒ်အံၤ အါထီၣ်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  ပမ့ၢ်တဲပှၢ်နီၤ, ကျိၣ်ဖိစ့ဖိသ့ၣ်န့ၢ်ဒီဒူၣ်နီၤ. ဘၣ်တဘျီဘျီန့ၣ် အဝဲဒၣ်ဆှၢလီၤဒုးအီၣ်ဝဲဒၣ်အမိၢ်အပၢ်သးပှၢ်ခံဂၤန့ၣ်နီၤ. ဘၣ်ဒီးကိးဘျီကိးဘျီန့ၣ်နီၤ, တၢ်တဲဒၣ်နီၢ်ပြံစိန့ၣ် အဝဲဒၣ် မၤယဲဒ်န့ၣ် အါနံၤအါသီအါနံၤအါသီဘၣ်နီၤ. ဖဲန့ၣ်ဝံၤဒီး တၢ်တဲဒၣ်လၢကဲနီၤ, ပှၤတဲဝဲဒၣ် သ့ၣ်ခိၣ်ဧါန့ၣ် ဟဲလၢနီၢ်ပြံစိအအိၣ်နီၤ. သ့ၣ်ခိၣ်ဧါန့ၣ် မ့မ့ၢ်တဲန့ၣ် အဝဲဒၣ်ကွၢ်အံၤခူသူၣ်ဝဲဒၣ် နီၢ်ပြံစိန့ၣ်နီၤ. သ့ၣ်ခိၣ်န့ၣ် ဟဲလၢအအိၣ်ဘၣ်ဒုးပှၢ်နီၤ. ပှၤမ့ၢ်ဒ့မုာ်ဟဲသးန့ၣ် ပှၤမ့ၢ်ဟ့ၣ်ဝဲဒၣ်ခံစးန့ၣ် သ့ၣ်ခိၣ်ဟ့ၣ်ဝဲဒၣ်နီၢ်ပြံစိန့ၣ်သၢစးနီၤ. ဖဲဘၣ်တနံၤနီၤ သ့ၣ်ခိၣ်ဧါန့ၣ် ဟဲလၢဒ်သိးပှၤမုၢ်လံၤမုၢ်ပှၢ် ဖိလံၤဖိပှၢ်လၢအဟဲမၤတၢ်ဒီးနီၢ်ပြံစိသ့ၣ်တဖၣ်န့ၣ် အခံကဒၢန့ၣ်မး. သ့ၣ်ခိၣ်ဧါန့ၣ် ဟဲလၢနီၢ်ပြံစိအိၣ်ဘၣ်တဲဒၣ် ဟဲဃ့အဲၣ်ဝဲဒၣ်နီၢ်ပြံစိမး. နီၢ်ပြံစိတဲအီၤလၢ သးတအဲၣ်နၤဘၣ်နီၤ, သးဝဲဒၣ်အံၤ သးကဲဝဲဒၣ်ပှၤကစၢၢ်ခိၣ်မုၣ်ဖိလီၤ. အဃိန့ၣ် သးအဲၣ်နၤတသ့ဘၣ်မး. ဖဲန့ၣ်မး အဝဲဃ့စဲးအဲၣ်ဝဲဒၣ်နီၢ်ပြံစိလဲၤလီၤ. နီၢ်ပြံစိတဲသးတအဲၣ်နၤဘၣ်နီၤ. ဖဲဝဲသ့ၣ်ခိၣ်ဧါန့ၣ် ဒ်သိးအဝဲ သူၣ်က့ၣ်သးကါထီၣ်ဝဲဒၣ်နီၢ်ပြံစိယ့ၣ်နီၤ. အဝဲဒၣ်ပိာ်မုၣ်ဒီး ဘၣ်ဒီးအဝဲဆီၣ်ဝဲဒၣ် ပမ့ၢ်တဲတၢ်ကတိၤ အဝဲဆီၣ်ဝဲဒၣ်နီၢ်ပြံစိန့ၣ် ကလုာ်ကလုာ်ယါနီၤ. တဲဝဲဒၣ်လၢဒ်သိးနမ့ၢ်အိၣ်ဒီးသးန့ၣ် တလိၣ်နဘၣ်မၤတၢ်ယါန့ၣ်ကဘၣ်မး. ဖဲနာ်က့နီၢ်ပြံစိဒုး ပမ့ၢ်တဲန့ၣ် အဝဲလဲၤထီၣ်နာ်က့လၢယိၤကီၢ်သ့ၣ် ကဲဝဲဒၣ်ပိာ်မုၣ်လၢ မုၢ်နီၢ်တဂၤယ့ၣ်လီၤ. တမၤနါစံၣ်တမၤညါကိၤအသးယ့ၣ်ဘၣ်နီၤ. ရ့မူရ့သကိးသ့ၣ် သကိးလၢတဂ့ၤသ့ၣ်တဖၣ်န့ၣ် အဝဲဒၣ်သ့ၣ်ညါဝဲဒၣ်လီၤနီၤ. အဃိန့ၣ် အဝဲဒၣ်တမၤညါစံၣ်တမၤညါကိၤအသးဘၣ်နီၤ. ဖဲမ့ၢ်သ့ၣ်ခိၣ်ဧါန့ၣ် ဟဲဃ့အဲၣ်အီၤလဲၤလီၤ တဲအီၤလၢ ဒ်သိးလၢနမ့ၢ်အိၣ်ဒီးသးန့ၣ် သးကမၤနၤတၢ်တဘၣ်မၤတၢ်ယါန့ၣ်. ဖဲအီၤနီၢ်ပြံစိတဲအီၤ ဒီးသ့ၣ်ခိၣ်နီၤ, ပဝဲဒၣ်ပကဲဝဲဒၣ်နပှၤမၤတၢ်ဖိလီၤ. ပပာ်နၤဒ်သိးဒီးပသ့ၣ်ခိၣ်လၢအဂ့ၤတဂၤလီၤ. ဒီးနဖိနမါသ့ၣ်အိၣ်ယံၤ တကြၢးလၢနမၤတၢ်ယဲဘၣ်နီၤ. ဖဲဝဲသ့ၣ်ခိၣ်န့ၣ် အဝဲနၢ်ဟူဝဲဒၣ် နီၢ်ပြံစိတဲအံၤန့ၣ်မ့ၢ် ဒ်သိးအဝဲကွၢ် အဝဲဃ့စဲးအဲၣ်လဲၤလီၤလီၤ. နီၢ်ပြံစိဒုးတအၢၣ်လီၤဘၣ်တအၢၣ်လီၤဘၣ်နီၤ. ဖဲန့ၣ်ဝဲသ့ၣ်ခိၣ်န့ၣ် သူၣ်က့ၣ်သးကါထီၣ်တၢ်လၢနီၢ်ပြံစိအဖီခိၣ်ယ့ၣ်နီၤ. ဖဲန့ၣ်ဝဲဒုးတၢ်တဲဝဲဒၣ်နီၤ. ဖဲန့ၣ်ဝဲသ့ၣ်ခိၣ်တဂၤန့ၣ်နီၤ ဘၣ်တနံၤန့ၣ် အဝဲဒၣ်ပမ့ၢ်တဲကိးမုၢ်ဂီၤကိးမုၢ်ဂီၤဒဲးန့ၣ် အဝဲဒၣ်န့ၣ် ဟဲကွၢ်ဝဲဒၣ်အပှၤမၤတၢ်ဖိသ့ၣ်တဖၣ်န့ၣ် ဟဲမၤတၢ်စူၢ်အါတစူၢ်အါနီၤ, မၤတၢ်မုာ်နီၢ်အါတမုာ်နီၢ်အါမး. အဝဲကွၢ်အံၤကိးမုၢ်ဂီၤလီၤနီၤ. ဘၣ်ဒီးဘၣ်မုၢ်ဝါထီၣ်တဂီၤနီၤ. မုၢ်ဝါထီၣ်ဘီဂီၤဝံၤဒီးတၢ်တဲဝဲဒၣ်နီၤ, နီၢ်ပြံစိဒီးမုၢ်ဂၢ်ဖါတံၢ်သ့ၣ်တဖၣ်န့ၣ် ဂဲၤဆၢထၢၣ်ဖီမ့ၤဖီထံကကနၤနၤဘၣ်ဒီးအိၣ်ခိးဝဲဒၣ်သ့ၣ်ခိၣ်နီၤ. ပှၢ်တနံၤညါအံၤသ့ၣ်ခိၣ်တဟဲမး, သ့ၣ်ခိၣ်တဟဲဘၣ်နီၤ, သ့ၣ်ခိၣ်တဟဲအိၣ်ကၠိၣ်အဝဲသ့ၣ်ဘၣ်. ဖဲအဝဲသ့ၣ်နီၢ်ပြံစိဒုးသ့ၣ်ညါဒၣ်လံနီၤ, အဝဲဆိကမိၣ်ဒၣ်လၢသ့ၣ်ခိၣ်န့ၣ်သးထီၣ်ယါန့ၣ်ဧါနီၤ, လၢအဝဲတတူၢ်လိာ်ဘၣ်ဝဲဒၣ်သ့ၣ်ခိၣ်ဘၣ်. အဃိန့ၣ်သ့ၣ်ခိၣ်တဟဲဘၣ်နီၤ. ဖဲန့ၣ်ဝံၤပှၤမုၢ်ဂၢ်ဖါတံၢ်သ့ၣ်တဖၣ်န့ၣ် အိၣ်ခိးနီၤ, အိၣ်ခိးအိၣ်ခိးအိၣ်ခိးဝဲဒၣ်သ့ၣ်ခိၣ်တဟဲဘၣ်ဘၣ်ဒီး အဝဲသ့ၣ်တဆၢန့ၣ် ပိာ်ထီၣ်ကျဲဘၣ်ဒီး လဲၤဝဲဒၣ်လၢအခီၣ်မး. နမ့ၢ်တဲန့ၣ် အဝဲဒၣ်အိၣ်ဘူးဒီးမိၢ်ဟဲသၣ်ကျိးအံၤလီၤနီၤ. အဝဲသ့ၣ်န့ၣ် လဲၤဝဲဒၣ်လၢအခီၣ်လဲၤန့ၣ် တံာ်တာ်မံးနံး 30 ယါသ့နီၤ ပတဲဖဲန့ၣ်. ဖဲန့ၣ်ဝံၤအဝဲဒၣ်သ့ၣ်န့ၣ် လဲၤဝဲဒၣ်လၢအခီၣ်နီၤ. လဲၤဝဲဒၣ်လၢအခီၣ်ဝံၤဒီး လဲၤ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 ဝံၤ လဲၤဝဲဒၣ်တုၤလၢပှၤဒ့ဝဲဒၣ်မိၢ်ဟဲမုၣ်မိၢ်ဟဲသၣ်ကျိးဝံၤဒီး စးထီၣ်ဝဲဒၣ်တၢ်ဖံးတၢ်မၤန့ၣ်နီၤ. တနီၤနီၤဒ့မိၢ်ဟဲသၣ် တနီၤနီၤ ပူၤနုာ်ဝဲဒၣ်လၢတဲပူၤဧါနီၤ. တနီၤထဲးက့ၤဝဲဒၣ်မိၢ်ဟဲသၣ်ခိၣ်မ့ၢ်သ့ၣ်ဧါနီၤ. အဝဲသ့ၣ်မၤဝဲဒၣ်ကန့ၣ်နီၤ. မၤမၤမၤ မ့မ့ၢ်လၢသ့ၣ်ခိၣ်န့ၣ် တၢ်တနံၤန့ၣ်တဟဲဘၣ်နီၤ. တၢ်တနံၤန့ၣ်အီၤ ပမ့ၢ်တဲသ့ၣ်ခိၣ်န့ၣ် အဝဲဒၣ်လဲၤဝဲဒၣ်လၢ ပမ့ၢ်တဲလၢတၢ်ကတိၤလၢနီၤ. အဝဲဒၣ်လဲၤဝဲဒၣ်လၢ တၢ်လီၢ်လၢအဂၤတတီၤနီၤ. အဝဲလဲၤလဲၤလဲၤဝံၤ လဲၤဃုဝဲဒၣ်ဒ်သိး အဝဲလဲၤဃုဝဲဒၣ်သရၣ်တၢ်အူတၢ်ပီတဂၤယါသ့နီၤ ဆိကမိၣ် တၢ်လၢယိၤကီၢ်ယါပှၤဂ့ၤတၢ်အူတၢ်ပီဒီဒူၣ်ယါနီၤ လၢညါကုန့ၣ်. ဖဲန့ၣ်ဝံၤအဝဲဒၣ်လဲၤဝဲဒၣ်လၢသရၣ်လၢအကျၢၤဝဲဒၣ်တၢ်အူတၢ်ပီန့ၣ် အိၣ်ဝံၤဒီး အဝဲဒၣ်လဲၤဝံၤဒီး လဲၤကိးဝဲဒၣ်ဝဲဖါတံၢ် ဖါတံၢ်နီၤ ဖါတံၢ်. ဖဲန့ၣ်ဝံၤဒီး ဖါတံၢ်ဧါန့ၣ် ကိးဆၢသးအိၣ်မး. ဖဲဝံၤဖါတံၢ်ဧါန့ၣ် ထံၣ်ထီၣ်ဖါတံၢ်ဧါန့ၣ်တဲအီၤ ဒီး တၢ်လံၤခွါ နဟဲလၢသးအိၣ်မ့ၢ်တၢ်လိၣ်မံၤမံၤဧါနီၤ. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ အဝဲဒၣ် ဟ့ၣ်လီၤဝဲဒၣ် သရၣ်န့ၣ်မး သရၣ်လၢအကျၢၤတၢ်အူတၢ်ပီန့ၣ် စ့ဒီဒူၣ်ဒီထၢနီၤ. သ့ၣ်ခိၣ်န့ၣ် ဟ့ၣ်လီၤဝဲဒၣ်စ့ဒီဒူၣ်ဒီထၢတဲဝဲဒၣ်နီၤ. တၢ်ပိာ်မုၣ်လၢအကဲဝဲဒၣ်သးပှၤမၤတၢ်ဖိတဂၤန့ၣ်နီၤ သးကွၢ်အီၤဂ့ၤယါနီၤ ဒိၣ်ပိာ်မုၣ်ဒုးဖးဂ့ၤယါနီၤ. အဃိန့ၣ် သးကမၤအီၤလၢ ready နီၤ. ဖဲန့ၣ်ဝံၤဒီး တၢ်တဲဝဲဒၣ်နီၤ ဖဲန့ၣ်ဝံၤတၢ်တဲဝဲဒၣ်နီၤ သရၣ်ဂၤန့ၣ်အီၤတဲအီၤ နမၤယါန့ၣ်ဘၣ်လူၤညါယါနီၤ. ဖဲန့ၣ်ဝံၤဒီးသရၣ်န့ၣ်အီၤဒီး ပမ့ၢ်တဲကွၢ်လၢကျိၣ်ကွၢ်လၢစ့ယါသ့နီၤ. ဖဲဝံၤသ့ၣ်ခိၣ်န့ၣ် ပာ်လီၤသ့ၣ်န့ၣ်အီၤစ့ဖဲန့ၣ် ခံကဒိၣ်သၢကဒိၣ်. ဖဲန့ၣ်ဝံၤဒီးပှၢ်နီၤ သရၣ်န့ၣ်ကွၢ် မ့မ့ၢ်ကန့ၣ်ကန့ၣ် သးကမၤစၢၤဒၣ်ဝဲနီၤ. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ ကဲနီၤ မ့မ့ၢ်ကန့ၣ်န့ၣ်နီၤ နလဲၤလၢနီၢ်ပြံစိအလီၢ်မံၤန့ၣ် လဲၤဟံးန့ၢ်ဝဲဒၣ်အခိၣ်သူသ့ၣ်န့ၣ် ပှၤဟဲက့ၤကၠီၤလၢသးအိၣ် ဘၣ်န့ၣ်နီၤ သးကမၤန့ၢ်နၤလၢ red နီၤ. အဃိန့ၣ် ဒ်သိးလၢအတၢ်ကွၢ်နၤကဂ့ၤဧါနီၤ မ့တမ့ၢ်အီၤဒီး ကန့ၣ်ကဘၣ်မး ဒ်သိးလၢကမၤဝဲလၢတၢ်ဘၣ်မ့ၢ်ယါန့ၣ်သ့နီၤ ပမ့ၢ်တဲတၢ်ကတိၤလၢန့ၣ်. ဖဲဝံၤဒီးပှၢ်နီၤ သ့ၣ်ခိၣ်န့ၣ် သူၣ်ခုသးခုလံနီၤ. ဖဲဝံၤသ့ၣ်ခိၣ်န့ၣ် တဲဝဲဒၣ်သရၣ်တၢ်အူတၢ်ပီန့ၣ် ကဲနီၤ မ့ၢ်ကန့ၣ်ဒီး ခဲမုၢ်ဆ့ၣ်မးသးကဟဲလၢနအိၣ်သ့နီၤ. ဖဲဝံၤတၢ်တနံၤန့ၣ် သ့ၣ်ခိၣ်န့ၣ် မီထီၣ်ဝဲဒၣ်ကါနီၤ မ့ၢ်ဟဲက့ၤလီၤဝဲဒၣ်လၢအဟံၣ်လၢတမှံၤဒီးလၢအဝဲပျဲမံဝဲဒၣ်ပှၤမၤတၢ်ဖိသ့ၣ်တဖၣ်န့ၣ်နီၤ. အဝဲဟဲက့ၤလီၤနီၤ ဟဲက့ၤလီၤဝံၤလဲၤဝဲဒၣ်လၢနီၢ်ပြံစိအဒၢးခါနီၤ လဲၤဝဲဒၣ်လၢနီၢ်ပြံစိအဒၢးခါ ဟးကွၢ်ဃုကွၢ်ဃုကွၢ်ဃုဘၣ်ဒီး ထံၣ်ဝဲဒၣ်နီၢ်ပြံစိအခိၣ်သၣ်ဃံဆူၣ်သ့ၣ်တဖၣ်န့ၣ်နီၤ. ဖဲန့ၣ်အဝဲဟံးဝဲဃဲၤနီၤ ဟံးဝဲဃဲၤဝံၤဒီး ဖဲန့ၣ်အီၤဒီး ဘၣ်ပှၤမၤတၢ်ဖိအီၤဒီး တအိၣ်လၢခါပူၤနီတဂၤဒီး ဘၣ်ပှၤညီသ့ၣ်တဖၣ်န့ၣ် လဲၤတၢ်ဖံးတၢ်မၤလၢာ်လံနီၤ. ဖဲဝံၤဒီးတၢ်တဲဒၣ်နီၤ နီၢ်ပြံစိန့ၣ်နီၤ အဝဲဒၣ်အိၣ်လၢတၢ်ဖံးတၢ်မၤလီၤနီၤ ပှၤလဲၤဟံးအခိၣ်သူကန့ၣ် ကဘၣ်သ့ၣ် အဝဲတသ့ၣ်ညါဘၣ်နီၤ. သရၣ်န့ၣ် အဝဲဒၣ် လဲၤဟံးန့ၢ်ဝဲဒၣ်နီၢ်ပြံစိအခိၣ်သၣ်ဃံဆူၣ်အံၤနီၤ. ဝံၤဘၣ်န့ၣ်နီၤ တၢ်တဲဝဲဒၣ်အဝဲဒၣ် လဲၤဟံးန့ၢ်ဝဲဒၣ်နီၢ်ပြံစိအခိၣ်သၣ်ဃံဆူၣ်အံၤဘၣ်ဒီး နီၢ်ပြံစိတဂၤန့ၣ်နီၤ ယတဲကမၣ်အံၤနီၤ သရၣ်န့ၣ် အဝဲဒၣ်လဲၤဟံးန့ၢ်ဝဲဒၣ်နီၢ်ပြံစူန့ၣ် အခိၣ်သၣ်ဃံဆူၣ်အံၤဘၣ်ဒီး အဝဲက့ၤဒၣ်ရဲၣ်လၢသရၣ်တၢ်အိၣ်တၢ်ပီန့ၣ်အိၣ်လီၤနီၤ. အဝဲက့ၤဒၣ်ရဲၣ်လၢသရၣ်တၢ်အိၣ်တၢ်ပီန့ၣ်အိၣ်ဘၣ်ဒီး ကမၤဝဲဒၣ်နီၢ်ပြံစူလၢရဲၣ်ယဲန့ၣ်သုနီၤ. ဖဲန့ၣ်ဝံၤသရၣ်န့ၣ်တဲဒၣ်ကဲနီၤ နကဘၣ်အိၣ်ခိးဝဲဒၣ်သးတနွံနီၤ. ဘၣ်ဒီးသးကမၤန့ၢ်နၤန့ၣ်နီၤ သးကတဲကျၢၤဘၣ်နီၤ ဘၣ်သးကကိးနၤလၢ phone ယဲန့ၣ်မး ခဲအံၤဒုးသးမၤတသ့ဒံးဘၣ်နီၤ အဃိန့ၣ် နကဘၣ်အိၣ်ခိးဝဲဒၣ်တနွံနီၤ. ဖဲန့ၣ်ဝံၤန့ၣ်နီၤ တၢ်တဲဝဲဒၣ်နီၢ်ပြံစူတဂၤန့ၣ်အီၤဒီး အဝဲဒၣ်လဲၤမၤတၢ်နီၤ လဲၤမၤတၢ် လဲၤမၤတၢ်ဘၣ်ဒီး မ့မ့ၢ်လၢသရၣ်န့ၣ်အီၤဒီး ကူၣ်ထီၣ်တၢ်လၢနီၢ်ပြံစူအလီၢ်ခံဒီး နီၢ်ပြံစူသ့ၣ်ညါနီတမံၤဘၣ်နီၤ. နီၢ်ပြံစူန့ၣ် အဝဲဒၣ်တအဲၣ်ဒိးတူၢ်လိာ်ဝဲဘၣ်နီၤ ခီဖျိလၢ အသ့ၣ်ခိၣ်န့ၣ်အီၤဒီးအဖိအမါအိၣ်အံၤနီၤ. ဖဲန့ၣ်ဝံၤတၢ်တဲဒၣ်နီၢ်ပြံစူန့ၣ် အဝဲဒၣ် ပမ့ၢ်တဲန့ၣ်နီၤ အဝဲဒၣ်မၤတၢ်နီၤ အဝဲဒၣ်လဲၤဘ့ဝဲဒၣ်မိၢ်ဝဲမုၣ်မိၢ်ဝဲသၣ်ဘၣ်ဒီး အဝဲလဲၤတိၢ်နီၣ်လိာ်သးဒီးပှၤကစၢၢ်ပိာ်ခွါညါဘီၣ်ဘီၣ်တဂၤယဲနီၤ. ဖဲဝံၤအဝဲသ့ၣ်ခံဂၤန့ၣ် ဘ့သကိးဝဲဒၣ်မိၢ်ဝဲသၣ်နီၤ. ဘ့သကိးဝဲဒၣ်မိၢ်ဝဲသၣ်န့ၣ် ပှၤနီၤ သူၣ်ခုသးခုယၤနီၤ. အဝဲဘ့သကိးဝဲဒၣ်မိၢ်ဝဲသၣ်သူၣ်ခုသးခု. ဖဲန့ၣ်ဝံၤဒီးတၢ်တဲဒၣ်နီၤ အဝဲသ့ၣ်ခံဂၤန့ၣ် ပမ့ၢ်တဲန့ၣ် အဘ့မိၢ်ဝဲသၣ်အနံၤအနံၤဝံၤ အဝဲတဲသကိးတၢ်ယံာ်ထီၣ်ယံာ်ထီၣ်ဝံၤဒီး ပမ့ၢ်တဲန့ၣ် အမဲာ်သၣ်နါသၣ်သ့ၣ် ဒ်သိးလၢအဲၣ်လိာ်ဘၣ်သးယဲၢ်သ့နီၤ. ဖဲဝံၤဒီးတၢ်တဲဒၣ်နီၢ်ပြံစူန့ၣ် အဝဲဒၣ် အဲၣ်ဘၣ်လိာ်သးဒီးတၢ်ပိာ်ခွါန့ၣ်ဝံၤ တၢ်ပိာ်ခွါန့ၣ်သ့ၣ် အဲၣ်ဘၣ်ဝဲဒၣ်နီၢ်ပြံစူလီၤနီၤ. လၢခံတယံာ်ဘၣ်ဝံၤဒီး အဝဲသ့ၣ်ခံဂၤန့ၣ်အီၤဒီး ကဲထီၣ်က့ၤဒၣ်ဒီတၢ်အဲၣ်တီနီၤ. တၢ်ပိာ်ခွါန့ၣ်ဒီး ပှၤကိးဝဲဒၣ်အီၤလၢဖါက့ ဖါက့နီၤ. ဖါက့န့ၣ်အီၤဒီး အဝဲကဲဝဲဒၣ်ပှၤကညီကစၢၢ်ခိၣ်ယဲန့ၣ်မး တဲပှၤကညီဘၣ်လီၤ. ဖဲန့ၣ်ဝံၤဒီး အဝဲအဲၣ်ဘၣ်လိာ်သးဒီးနီၢ်ပြံစူဝံၤ အဝဲသ့ၣ်ခံဂၤန့ၣ် မ့ၢ်မၤတၢ်န့ၣ်မၤဒ်သိးသိးနီၤ. ဖဲန့ၣ်ဝံၤဒီးတၢ်တဲဒၣ်နီၤ လၢခံဝံၤသ့ၣ်ခိၣ်တဂၤန့ၣ် ကွၢ်ဝဲဒၣ်နီၢ်ပြံစူတဂၤဒီး အဝဲကွၢ်ဒၣ်နီၢ်ပြံစူအဒိၣ်ပိာ်မုၣ်တဂ့ၤမး ဟဲမၤတၢ်လၢသးကျါသးဟ့ၣ်အီၤက့အါန့ၢ်ဒံးပှၤဂၤခဲလၢာ်လီၤနီၤ. ခဲဒုး သးကွၢ်ဒီး ကၠီၤဖါက့န့ၣ် အတၢ်ဘံဘူစၢၤသၢဘၣ်သးတမုာ်ဘၣ်နီၤ. ဘၣ်သ့ၣ်သ့ၣ်ဝဲခံဂၤဒီး အတၢ်ကဘၣ်ပာ်တၢ်အဲၣ်တီစ့ၢ်စ့ၢ်နီၤ. ဖဲန့ၣ်ဝံၤသ့ၣ်ခိၣ်န့ၣ် ကွၢ်တမုာ်ဘၣ်နီၤ. ဖဲန့ၣ်ဝံၤသ့ၣ်ခိၣ်န့ၣ် ဒွးဒၣ်ကလဲၤမၤဝဲဒၣ်နီၢ်ပြံစူလၢရဲၣ်လီၤနီၤ. ဖဲန့ၣ်ဝံၤဒီး သ့ၣ်ခိၣ်တဂၤန့ၣ် အဝဲဒၣ် အိၣ်ခိးဝဲဒၣ်သရၣ်တၢ်အူတၢ်ပီန့ၣ် ကိး phone လီၤနီၤ. ဆံးယံာ်မးတၢ်ကကိးသး phone လဲၣ်နီၤ. ဖဲန့ၣ်ဝံၤဒီး တၢ်တဲသ့ၣ်ခိၣ်န့ၣ် အိၣ်ခိးအိၣ်ခိးအိၣ်ခိးဝံၤဒီး တၢ်တဲဒၣ်လၢခံဝံၤဒီး နီၢ်ပြံစူအတၢ်အဲၣ်တီဖါက့န့ၣ် အဝဲဒၣ်ကၠိစးထီၣ်ဝံၤဒီး အဝဲသ့ၣ်န့ၣ် ဒွးဒၣ်လၢ ကက့ၤထီၣ်ဆဲးဒၣ်ဝဲခီလ့ၣ်ယါန့ၣ်သုနီၤ. ဖဲန့ၣ်ဝံၤဒီး အဝဲတဲဘၣ်တၢ်အဲၣ်တီမုၣ်လၢကဲနီၤ ခဲဒုးသးဟဲဘ့ဝဲဒၣ်မိၢ်ဝဲသၣ်တသ့လၢၤဘၣ်နီၤ. အဃိန့ၣ်ဒီး သးမိၢ်သးပၢ်ဆှၢသးလၢကၠိအဃိန့ၣ်နီၤ သးကဘၣ်က့ၤထီၣ်ကဒါက့ၤကၠိလီၤ. ဘၣ်ဆၣ်နာ်က့တဘၣ်နီတမံၤဘၣ်နီၤ ပကတဲသကိးလိာ်ဒၣ်လၢ phone ဒီးယုၢ်လီၤနီၤ. ဘၣ်ဒီး ပမ့ၢ်အဲၣ်ဒိးထံၣ်လိာ်သးဒီး သးဟဲပှၤကၠိနၤသ့လီၤမး. အဝဲတဲယၤန့ၣ်မး. ဘၣ်ဒီးတၢ်တဲဝဲဒၣ်နီၤ လၢခံဝံၤန့ၣ်နီၤ တၢ်တဲဝဲဒၣ် မ့မ့ၢ်လၢအိၣ်ဝဲဒၣ်တနွံပူၤကွံာ် ခံနွံပူၤကွံာ်အပူၤနီၤ သရၣ်တၢ်အူတၢ်ပီန့ၣ် အဝဲဒၣ်ကိးဝဲဒၣ် သ့ၣ်ခိၣ်ဂၤန့ၣ်လံနီၤ. ကိးဝဲဒၣ်ဝံၤဒီးတဲဒၣ်လၢကဲနီၤ ခဲဒုးပကစးထီၣ်ဝဲဒၣ်ပတၢ်ဖံးတၢ်မၤလီၤနီၤ. ဖဲန့ၣ်ဝံၤဒီး တၢ်တနံၤန့ၣ် သရၣ်န့ၣ် အဝဲဒၣ်မိၢ်ထီၣ်ဝဲဒၣ်ကါနီၤ. ဖဲန့ၣ်ဝံၤတၢ်တနံၤန့ၣ်အီၤဒီး ပမ့ၢ်တဲနီၢ်မၢပြံအတၢ်အဲၣ်တီန့ၣ် ဘၣ်လၢအက့ၤက့ၤထီၣ်က့ၤဝဲဒၣ်ကၠိလၢ ကလဲၤလီၤအိၣ်ဝဲဒၣ်ကၠိလၢဝ့ၢ်ပူၤယါန့ၣ်သုနီၤ. ဒ်သိးလၢလဲၤလီၤအိၣ်ဝဲဒၣ်ကၠိလၢ တမ့ၢ်ဝဲဒၣ် ယိၤကီၢ်ကစၢၢ်ခိၣ်ဘၣ် လၢဝ့ၢ်ပူၤဒ်သိးကံၢ်မဲဘီကီးယါန့ၣ်သုနီၤ. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ အဝဲဒၣ် ဖဲန့ၣ်တၢ်တနံၤန့ၣ်နီၤ ဖဲန့ၣ်ဝံၤဒီးသရၣ်လၢ အကျၢၤဝဲဒၣ်တၢ်အူတၢ်ပီန့ၣ် ကိးစ့ၢ်ကီးဝဲဒၣ် သ့ၣ်ခိၣ်န့ၣ်မး ဝံၤဒီးသ့ၣ်ခိၣ်န့ၣ် မိၢ်ထီၣ်ဝဲဒၣ်ကါနီၤ. သ့ၣ်ခိၣ်န့ၣ် မိၢ်ထီၣ်ဝဲဒၣ်ကါဝံၤဒီး သ့ၣ်ခိၣ်န့ၣ် လဲၤဝဲဒၣ်လၢသရၣ်လၢအကျၢၤဝဲဒၣ်တၢ်အူတၢ်ပီတဂၤန့ၣ်ဟံၣ်နီၤ. လဲၤဝံၤန့ၣ်ကဲနီၤ သရၣ်တၢ်အူတၢ်ပီန့ၣ် အဝဲဒၣ်ကဲနီၤ ဟဲ အဝဲမၤထီၣ်ဝဲဒၣ်နီၢ်မၢပြံအခိၣ်ဆူနီၤ. မၤထီၣ်ဝဲဘီအူဝဲဒၣ်ဖဲနီၤ အူဝဲဘီဒီးမၤဝဲဒၣ်ဒီးတၢ်မုၢ်တၢ်သိတခါယါနီၤ. တၢ်ယဲယတကျၢၤယံၣ်မးဒီး ဘၣ်ဃးလၢတၢ်အူတၢ်ပီသ့ၣ်တဖၣ်န့ၣ်ဒီး အဝဲမၤဒၣ်ဒီးတၢ်သိတခါနီၤ. မၤဝဲဒၣ်ဒီးတၢ်မုၢ်တၢ်သိသ့ၣ်တဖၣ်န့ၣ် ပှ့ၤနီၤ မ့မ့ၢ်လၢတၢ်တနံၤန့ၣ်နီၤ နီၢ်ပြံစိရၤန့ၣ်နီၤ မၤတၢ်လၢ ဒ်သိးလၢကျိာ်ပူၤ ဒ်သိးလၢမိၢ်ဟဲသၣ်ကျိာ်ပူၤန့ၣ်နီၤ တူၢ်ဘၣ်လီၤတၢ်တမုာ်ဘၣ် တၢ်တနံၤညါအံၤ တူၢ်ဘၣ်လီၤလၢ ခိၣ်သၣ်ဃံဆါကဲးကဲးကဲး မဲာ်သၣ်မူၤကဲးကဲး တူၢ်ဘၣ်လီၤလၢ ဒ်သိးအဝဲတလီၤဂာ်လၢအကစၢ်လၢၤနီၤ တူၢ်ဘၣ်တမံၤနီၤ. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ လၢခံဝံၤဒီး တၢ်တဲဝဲဒၣ်အနံၣ်ယံာ်အလါအါနီၤ နီၢ်ပြံစိန့ၣ်နီၤ စးထီၣ်ဖဲန့ၣ်ဝံၤပှၢ် အဝဲဒၣ်န့ၣ် အဝဲတူၢ်ဘၣ်တၢ်တလီၤဆီလံနီၤ. ဖဲန့ၣ်ဝံၤတကးဒံး အဝဲဒၣ်တအဲၣ်ဒိးလဲၤတၢ်ဖံးတၢ်မၤလၢၤယံၣ်ဘၣ်နီၤ. ဖဲန့ၣ်ဝံၤဒီး သရၣ်တၢ်အူတၢ်ပီန့ၣ် အူလီၤနီၤ အူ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 ဝဲဒၣ်တုၤလၢနီၢ်ပြံစိန့ၣ် အဝဲကွၢ်ဝဲဒၣ်သရၣ် အတၢ်မၤခိၣ်န့ၣ်ဂ့ၤမး ဒ်သိးလၢ သထ့ဖုပှၢ်န့ၣ်ဂ့ၤမး. ဖဲဝံၤဘၣ်တနံၤန့ၣ်နီၤ နီၢ်ပြံစိန့ၣ် အဝဲဒၣ်အိၣ်ဝဲဒၣ်လၢဟံၣ်နီၤ. ဖဲဒီးမုၢ်ဂၤဖါတံၢ်လၢအဟဲမၤတၢ်သ့ၣ်တဖၣ်န့ၣ် ကွၢ်ဒၣ်နီၢ်ပြံစိရၤတၢ်အိၣ်သးလီၤဆီနီၤ လၢပူၤကွံာ်ပူၤကွံာ်ဒီး ပထံၣ်ဝဲဒၣ်တၢ်မၤတၢ်ခုမးဒီး ဘၣ်ဆၣ်နာ်က့လၢတဘျီညါအီၤဒီး ပတထံၣ်ဝဲဒၣ်နီၢ်ပြံစိရၤတၢ်တအဲၣ်ဒိးလဲၤဝဲဒၣ်လၢ လဲၤဘ့ဝဲဒၣ်မိၢ်ဟဲမုၣ်မိၢ်ဟဲသၣ်လၢၤဘၣ် တၢ်အိၣ်လၢ ဒ်သိးလၢဟံၣ်မံမံလီၤနီၤ. ဖဲဝံၤတၢ်တနံၤန့ၣ်နီၤ ကွၢ်ဒၣ်လၢ သ့ၣ်ခိၣ်န့ၣ် ကွၢ်ဒၣ်လၢပှၤကညီတအိၣ်နီတဂၤလၢဟံၣ်လၢၤဘၣ်န့ၣ်နီၤ. အဝဲဒၣ်ဟဲလံနီၤ ဟဲလၢနီၢ်ပြံစိအအိၣ်ဘၣ်ဒီး ကွၢ်ဒၣ်နီၢ်ပြံစိန့ၣ်ပှၢ်. ဖဲန့ၣ်ဝံၤနီၢ်ပြံစိန့ၣ် ကွၢ်အီၤဂ့ၤဒၣ်ရဲၣ်ဒီး နီၢ်ကီၢ်ဒီးကဲဝဲဒၣ်ပှၤမၤအီၤလၢရဲၣ်မး နီၢ်နီၢ်ဒီးနီၢ်ပြံစိန့ၣ် ကွၢ်အီၤတဂ့ၤဘၣ်နီၤ. ဖဲနီၢ်ပြံစိန့ၣ် ကွၢ်အီၤဂ့ၤဒၣ်ရဲၣ် ဖဲန့ၣ်ဝံၤဒီးနီၤ သ့ၣ်ခိၣ်တဂၤန့ၣ်ဒီး ဆိကမိၣ်ကဲဝဲဒၣ်သ့ၣ်ခိၣ်လၢတမူတနီၢ်ယံၣ်ဘၣ်သ့နီၤ. ဖဲသ့ၣ်ခိၣ်တဂၤန့ၣ် အဝဲဒၣ် ပမ့ၢ်တဲန့ၣ် ဒ်သိးကမၤတရီတပါဝဲဒၣ်နီၢ်ပြံစိယၢ်သ့ၣ်နီၤ, ကမၤတရီတပါဝဲဒၣ်နီၢ်ပြံစိယၢ်သ့ၣ်, ဖဲဝဲနီၢ်ပြံစိယၢ်န့ၣ်ဒီး အဝဲဒၣ်တနီၣ်သူၣ်တနီၣ်သးလၢၤဒီး အဝဲဒၣ်ဒ်သိးတလိၤဝဲလၢနီၢ်ပြံစိလၢၤဘၣ် ဒ်သိးပှၤမၤလၢရ့ၣ်ဝံၤဒီး အိၣ်က့ၤတူၢ်ယူၤ ထူၣ်ယူၤ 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 ဒ်သိးလၢတနီၣ်လီၤက့ၤအကစၢ်သး တကျၢၤလီၤကစၢ်သးဘၣ်မး. ဖဲဝံၤဒီး တၢ်တဲဒၣ်နီၢ်ပြံစိတဂၤန့ၣ်နီၤ, ဟါလီၤခီဝံၤဒီး ဘူးဖဲမုၢ်ကခံးဝံၤဒီး သ့ၣ်ခိၣ်န့ၣ်က့ၤနီၤ, သ့ၣ်ခိၣ်န့ၣ်က့ၤဝံၤဒီး မုၢ်ဂၤဖါတံၢ်သ့ၣ်တဖၣ်န့ၣ် ဟဲက့ၤနီၤ, ဟဲက့ၤဝံၤဒီး ကွၢ်ဒၣ်နီၢ်ပြံစိတဂၤတၢ်အိၣ်သးလီၤဆီနီၤ, အတၢ်မၤလိာ်သးထူၣ်ယူၤ ထူၣ်ယူၤနီၤ, အတၢ်ဒ်သိး အတၢ်ပာ်သူၣ်ပာ်သးသ့ၣ်တဖၣ်န့ၣ် တဒ်သိးလၢညါလၢၤဘၣ်, တတဲတၢ်တပိၢ်တၢ်အိၣ်လၢလီၢ်မံဒီးအိၣ်ယဲန့ၣ် တအီၣ်မ့ၤတအီထံဘၣ်နီၤ. ဖဲန့ၣ်ဝံၤဒီး မုၢ်ဂၤဖါတံၢ်သ့ၣ်တဖၣ်န့ၣ် ဒွးဒၣ်လၢတမ့ၢ်နီတမံၤဘၣ်လဲၣ်နီၤ, ဘၣ်သ့ၣ်သ့ၣ် နီၢ်ပြံစိတဂၤတၢ်မၤတပ့ၢ်တပီဘၣ်သ့ၣ်နီၤ, တကးဒံးဘၣ်န့ၣ် လၢပူၤကွံာ်ပူၤကွံာ်ဒီး နီၢ်ပြံစိတဂၤန့ၣ် မ့ၢ်မၤတၢ်န့ၣ်နီၤ, ဆၢဒုးအီၣ်ဝဲဒၣ်အမိၢ်အပၢ်စ့ဆူၣ်မးနီၤ, တဘျီညါအံၤ လၢတလါညါအံၤခံလါအတီၢ်ပူၤန့ၣ် ပှၤတထံၣ်နီၢ်ပြံစိတဂၤန့ၣ် တဆၢဒုးအီၣ်အမိၢ်ကျိၣ်ဖိစ့ဖိလၢၤယဲၢ်ဘၣ်နီၤ. ဘၣ်ဒီးပှၤဒူဖိသဝီဖိသ့ၣ်တဖၣ်န့ၣ် ကွၢ်ဒၣ်နီၢ်ပြံစိသ့ၣ်အတၢ်အိၣ်သးလီၤဆီနီၤ, ဘၣ်ဆၣ်သနာ်က့ ပှၤဒူဖိသဝီဖိလၢဟဲမၤတၢ်တပူၤဃီဒီးနီၢ်ပြံစိသ့ၣ်တဖၣ်န့ၣ်ဒီး တသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤလီၤဆီယဲၢ်ဘၣ်နီၤ. ဘၣ်ဒီးနီၢ်ပြံစိအတၢ်အဲၣ်တီလၢဖါက့တဂၤန့ၣ်အီၤသ့ၣ် အဝဲဒၣ်လၢပူၤကွံာ်ပူၤကွံာ်ဒီး တၢ်အဲၣ်တီမုၣ်န့ၣ် ကိးအဖိဆူၣ်တၢ်ဒီး ဖဲန့ၣ်ဝံၤဒီး တဘျီညါအံၤတထံၣ်ဒီး အတၢ်အဲၣ်တီမုၣ်ကိးအဖိယဲၢ်ဘၣ်နီၤ, ဘၣ်ဆၣ်သနာ်က့ အဝဲဆိကမိၣ်ဝဲဒၣ်လၢ အတၢ်အဲၣ်တီမုၣ်တချုးတဒါဘၣ်သ့ၣ်ဒီး ဒ်သိးလၢအတၢ် busy ဒီးတၢ်ဖံးတၢ်မၤ ဒီးဘၣ်တဘျီခီန့ၣ် လီၤဘှံးလီၤတီၤဝဲဟဲက့ၤမံယါန့ၣ်သ့ၣ်နီၤ, အဝဲ ကနၣ်ကဒီးလၢန့ၣ်တပၤ ဘၣ်ဒီးကိးမုၢ်နံၤလီၤ ပမ့ၢ်တဲသ့ၣ်ခိၣ်န့ၣ်နီၤ, သ့ၣ်ခိၣ်န့ၣ် ဘၣ်တဘျီတခီၣ်န့ၣ် ဟဲကွဲဒီးသမူသကိးမူၤသံးဒီဒူၣ်ဒီထၢနီၤ, ဟဲဝံၤဒီးမၤ ပမ့ၢ်တဲတၢ်ကတိၤလၢန့ၣ် အဝဲဒၣ်မၤတရီတပါဖှိၣ်ဝဲဒၣ်နီၢ်ပြံစိန့ၣ်နီၤ, ယံာ်ထီၣ်ယံာ်ထီၣ်ယံာ်ထီၣ်ဝဲပှၢ်နီၢ်ပြံစိသ့ၣ် ဃဲၤလီၤဃဲၤလီၤတနီၣ်လၢၤသူၣ်တနီၣ်လၢၤသးတနီၣ်လီၤကစၢ်သးလၢၤဘၣ်ဝဲ တအီၣ်မ့ၤတအီထံတဘျုးနံၣ်ဘျုးလါဝဲနုာ်နုာ်ဖဲယဲၢ်လီၤနီၤ. ဖဲနီၢ်ပြံစိန့ၣ် အိၣ်ဝဲဒၣ်ယံာ်ထီၣ်ယံာ်ထီၣ် ပမ့ၢ်တဲနီၢ်ပြံစိန့ၣ် အတၢ်သံနီၤ, နီၢ်ပြံစိန့ၣ်သံ, နီၢ်ပြံစိန့ၣ်သံအီၤပှ့ၤ ပှၤဒူဖိသဝီဖိသ့ၣ်တဖၣ်န့ၣ် ကၠီထံမးသးနီၤ. ဖဲပှၤဒူဖိသဝီဖိန့ၣ် တသ့ၣ်ညါတၢ်ဂ့ၢ်တၢ်ကျိၤနီတမံၤနီၤ. ဖဲန့ၣ်ဝံၤပှၤဒူဖိသဝီဖိစၢၤန့ၣ် ကိးဖိလၢသ့ၣ်ခိၣ်လံနီၤ တဲဒၣ် တနံၤညါအံၤန့ၣ်နီၤ တနၤဖဲမနၤက့ၤမး နီၢ်ပြံစိတဂၤန့ၣ် အတၢ်ဘၣ်လဲၣ်နီၤ ပတသ့ၣ်ညါဘၣ်မး, မံမံမံမုၢ်ဝါထီၣ်မးန့ၣ်နီၤ ပလဲၤကိးဂဲၤဆၢထၢၣ်ဒီး တၢ်တဂဲၤဆၢထၢၣ်လၢၤဘၣ်, အတၢ်အိၣ်မၤဆူၣ်တ့ၢ်ဒ်နီၤ အမဲာ်သၣ်ဝါသံဝါလီၢ်နီၤ. ဘၣ်ဒီးပှၤဒူဖိသဝီဖိသ့ၣ်တဖၣ်န့ၣ် တသ့ၣ်ညါဝဲဒၣ်လၢနီၢ်ပြံစိန့ၣ် အတၢ်ဘၣ်ရဲၣ်ဘၣ်နီၤ. ဘၣ်ဒီးအတၢ်တနီၣ်လၢအသးယံၢ်ဘၣ်မး. ဖဲန့ၣ်ဝံၤန့ၣ်နီၤ သ့ၣ်ခိၣ်န့ၣ်တဲကဲနီၤ မ့မ့ၢ်ယၤန့ၣ်ဒုးသးကဆဲးကျိးဖိလၢအမိၢ်အပၢ်အိၣ်နီၤ, ဒီးတကးဒံးဘၣ်န့ၣ်နီၤ နီၢ်ပြံစိတဂၤန့ၣ် သးကမၤဘူၣ်မၤဘါသးကကလဲၤခူၣ်လီၤက့ၤဒၣ်ဝဲအီၤ. ဖဲဝံၤဒီးတၢ်တဲဝဲဒၣ်နီၤ သ့ၣ်ခိၣ်န့ၣ် အဝဲကၠီထီၣ်က့ၤဝဲဒၣ်နီၢ်ပြံစိအခိၣ်ဝံၤဒီး အဝဲဒၣ်လဲၤဝဲဒၣ်လၢ ဒ်သိးကစၢၢ်ခိၣ်လၢ ကျဲ အိၣ်ဘူးဒီးကျဲ ဒ်သိးလၢ ဘူးလၢပှၢ်တကပၤန့ၣ်မးနီၤ. အဝဲဒၣ်လဲၤလဲၤလဲၤကၠီထီၣ်ဝဲဒၣ်နီၢ်ပြံစိအကၠိၣ်န့ၣ်နီၤ, အဝဲဒၣ်တလဲၤမၤဘူၣ်မၤဘါအံၤဘၣ်နီၤ. အဝဲကၠီထီၣ်ဝဲဒၣ်နီၢ်ပြံစိအသံဒီး ပမ့ၢ်တဲဒၣ်သံလၢ သ့ၣ်ခိၣ်န့ၣ်အဃိလီၤဒီး သ့ၣ်ခိၣ်န့ၣ်မ့ၢ်တမၤလၢရဲၣ်န့ၣ် နီၢ်ပြံစိန့ၣ် နီၣ်အသးမူးမူးနီၢ်နီၢ်တသံဘၣ်နီၤ. ခီဖျိနီၢ်ပြံစိန့ၣ် ဘၣ်မၤလၢရဲၣ်ဝံၤဒီး တနီၣ်လီၤသူၣ်တနီၣ်လီၤသးဝဲတူၢ်ယူၤတူၢ်ပျၢ်ယဲန့ၣ်မး, ဘၣ်ဒီးတအီၣ်မ့ၤတအီထံဘၣ်, ဘၣ်ဒီး ပမ့ၢ်တဲန့ၣ် ပှၤမၤတရီတပါအီၤအိၣ်တဘျုးဂၤယါယါသ့နီၤ. အဃိန့ၣ်နီၢ်ပြံစိန့ၣ်သံနီၤ. ဖဲန့ၣ်ဝံၤသ့ၣ်ခိၣ်န့ၣ် မီထီၣ်ကးဝံၤဒီးသ့ၣ်ခိၣ်န့ၣ် လဲၤလီၤဝဲဒၣ်လၢပှၢ်တကပၤနီၤ. လဲၤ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 ဘူးထီၣ်ဝဲဒၣ်လၢသဝီတဖျၢၣ်န့ၣ်အချၢမး, လၢအဝဲသ့ၣ်လဲၤမၤတၢ်လၢသဝီတဖျၢၣ်န့ၣ်အချၢမး. ဖဲန့ၣ်ဝံၤဒီးအဝဲဒၣ်လဲၤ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 တုၤဝဲဒၣ်လၢချၢၣ်တခိၣ်န့ၣ် ထံၣ်ဝဲဒၣ်ချၢၣ်တခိၣ်န့ၣ်ဝံၤဒီး ချၢၣ်တခိၣ်န့ၣ်အီၤဒီး ပမ့ၢ်တဲအဒ့အတၢ်အိၣ်ဒီဒူၣ်ယဲနီၤ. လၢချၢၣ်တခိၣ်န့ၣ် အလီၢ်ခံလီၤဂာ်တၢ်ခဲယဲနီၤ. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ သ့ၣ်ခိၣ်တဂၤန့ၣ် ဒွဲၣ်ဒၣ်အတၢ်လီၢ်တတီၤဒုးပဲနီၤ. ဖဲန့ၣ်ဝံၤသ့ၣ်ခိၣ်န့ၣ် အဝဲဒၣ်လဲၤ ဒီးအသကိးတဂၤခံဂၤလၢအမၤတရီတပါဝဲဒၣ်နီၢ်ပြံစိန့ၣ်မး, ပမ့ၢ်တဲအဝဲဒၣ်လဲၤခူၣ်န့ၢ်ဝဲဒၣ်တၢ်ပူၤလၢချၢၣ်အလီၢ်ခံတကပၤန့ၣ်မး. အဝဲဒၣ်လဲၤခူၣ်န့ၢ်တၢ်ပူၤလၢချၢၣ်အလီၢ်ခံတကပၤဝံၤ လဲၤခူၣ်လီၤဘၢဝဲဒၣ်နီၢ်ပြံစိဖဲတၢ်လီၢ်တတီၤန့ၣ်နီၤ. လဲၤခူၣ်လီၤဘၢဝဲဒၣ်နီၢ်ပြံစိဖဲတၢ်လီၢ်တတီၤန့ၣ် မၤပုၢ်နုာ်လီၤက့ၤဝဲဒၣ်ဟီၣ်ခိၣ်ကၠၢ်ကၠၢ်နးနးဝံၤ အဝဲသ့ၣ်န့ၣ်ဟဲက့ၤနီၤ. ဟဲက့ၤဝံၤတမၤမူမၤဘါဒၣ်နီၢ်ပြံစိယဲၢ်ဘၣ်နီၤ. ဖဲန့ၣ်ဝံၤဒီး အဝဲဒၣ်ကိးကျၢၤဝဲဒၣ်ဖိလၢနီၢ်ပြံစိအမိၢ်အပၢ်ဝံၤ တဲဒၣ်နဖိမုၣ်န့ၣ်နီၤ, အဝဲတဲဝဲဒၣ်လၢနဖိမုၣ်န့ၣ် အတၢ်ဆိးက့သံလံနီၤ. အဃိဒီးပှ့ၤနီၤ မ့မ့ၢ်လၢ နီၢ်ပြံစိအမိၢ်ပၢ်ခံဂၤန့ၣ် အိၣ်လၢတၢ်လီၢ်ခံန့ၣ်နီၤ, ဒ်သိးလၢတူၢ်ဘၣ်လီၤလၢတူၢ်တမုာ်သးတမုာ်ဘၣ်နီၤ, ဖိမုၣ်အိၣ်တဂၤဒီး ဖိမုၣ်တဂၤမၤတၢ်ဆူၣ်မး, လၢအဃိန့ၣ် ဒ်သိးပအိၣ်မူဘၣ်ပအီၣ်ဘၣ်ဂ့ၤဂ့ၤဝါဝါနီၤ, ပအိၣ်ကူကၤဂ့ၤဂ့ၤဝါဝါနီၤ, တကးဒံးဘၣ်န့ၣ်နီၤ ခဲဒုးပဖိမုၣ်သံသဒၣ်ပှၤလံနီၤ. ဖဲအမိၢ်သးပှၢ်ပၢ်သးပှၢ်ခံဂၤန့ၣ်ဟီနီၤ, နာ်က့ကမၤစၢၤဒၣ်ဖိမုၣ်မၤတဘၣ်ဘၣ်နီၤ. ဘၣ်ဒီးတၢ်တဲဒၣ်လၢနီၢ်ပြံစိတဂၤန့ၣ်နီၤ, အဝဲဒၣ်တနီၣ်သူၣ်တနီၣ်သးလၢၤဘၣ်, ဘၣ်ဒီးပှၤလဲၤခူၣ်လီၤန့ၣ်နီၤ, ဖဲမုၢ်နၤခီန့ၣ်နီၤ, မ့ၢ်ဘၣ်လၢမုၢ်နၤခီန့ၣ် ချၢၣ်ခိၣ်န့ၣ်နီၤ, ပှၤနၢ်ဟူဝဲဒၣ်တၢ်ဟီၣ်တၢ်ယၢၤသၢနီၤ. ဖဲနီၢ်ပြံစိန့ၣ် အဝဲသံန့ၣ် ဒ်သိးအဝဲ အဲၣ်ဘၣ်ဝဲဒၣ်တၢ်အဲၣ်တီဖးက့နီၤ, အဃိန့ၣ်လၢသ့ၣ်ခိၣ်တဂၤန့ၣ် အဃိန့ၣ် အဝဲဒၣ်ဘၣ်သံကွံာ်ဒီးဘၣ်လီၤဖးကွံာ်ဝဲဒၣ်ဒီးတၢ်အဲၣ်တီလီၤ. အဃိန့ၣ် အဝဲ မ့ၢ်ဘၣ်လၢမုၢ်နၤခီန့ၣ် ကျဲတဘိန့ၣ်ဒုးပှၢ်နီၤ, ပှၤညီမ့ၢ်လဲၤလ့လိၤလဲၤလ့ထီၣ်န့ၣ် ပှၤနၢ်ဟူထဲတၢ်ဟီၣ်တၢ်ယၢၤသီၣ်မး နီၤ, ဒီးပှၤပိာ်မုၣ်ဟီၣ်သီၣ်မး, ဟီၣ်သီၣ်မးယီၤ, ဖဲန့ၣ်လၢကျဲတဘိန့ၣ်အပူၤနီၤ, မ့ၢ်ဘၣ်လၢမုၢ်နၤခီန့ၣ် အါတက့ၢ်န့ၣ် ပှၤကူပှၤကညီသ့ၣ်တဖၣ်န့ၣ် လဲၤမီဝဲဒၣ်ကျဲဖဲန့ၣ်တဘူၣ်ဘၣ်နီၤ, လဲၤမီဝဲဒၣ်ကါ လဲၤမီဝဲဒၣ်ကျဲဖဲန့ၣ်တဘူၣ်ဘၣ်နီၤ, ပှၤမ့ၢ်လဲၤမီန့ၣ် မ့ၢ်တုၤဝဲဒၣ်လၢချၢၣ်တခိၣ်န့ၣ် ဝံၤဒီးကါလီၤတကျၢၤလီၤ. အဃိန့ၣ်နီၤ တၢ်တဲဝဲဒၣ်နီၤ, မ့မ့ၢ်လၢသ့ၣ်ခိၣ်တဂၤန့ၣ် အိၣ်လၢဒူပူၤသဝီပူၤသ့ၣ်ညါနီတမံၤဘၣ်နီၤ, ဘၣ်ဒီးအိၣ်ဝဲဒၣ်ယံာ်ထီၣ်ယံာ်ထီၣ်ဝံၤဒီး တၢ်တဲဒၣ်သ့ၣ်ခိၣ်တဂၤန့ၣ်, ဘၣ်ဒီးဘၣ်လၢမုၢ်ဂၤဖါတံၢ်သ့ၣ်တဖၣ်န့ၣ်မး ပမ့ၢ်တဲ မုၢ်ဂၤဖါတံၢ်သ့ၣ်တဖၣ်န့ၣ် ဘ့ဝဲဒၣ်မိၢ်ဟဲသူၣ်မိၢ်ဟဲသၣ်ဝံၤဒီးကၠီနီၤ, ပာ်လီၤသးလၢကက့ၤလၢတဂၤလၢဒူပူၤသဝီပူၤလီၤ. အဃိန့ၣ်သ့ၣ်ခိၣ်န့ၣ် ကဘၣ်က့ၤဆှၢဝဲဒၣ်အီၤလီၤနီၤ. ဘၣ်ဒီးတၢ်တဲဝဲဒၣ်နီၤ, ဖဲသ့ၣ်ခိၣ်တဂၤန့ၣ် က့ၤဆှၢဝဲဒၣ်အဝဲသ့ၣ်နီၤ, က့ၤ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 ဘၣ်ဝဲဒၣ်ကျဲတဘိဃီလၢအဝဲဒၣ်လဲၤခိၣ်လီၤဝဲဒၣ်နီၣ်ပြံစိလၢချၢၣ်တခိၣ်န့ၣ်လီၤနီၤ. ဘၣ်ဆၣ်က့ဖဲအဝဲလဲၤပာ်န့ၣ် တၢ်ကီတၢ်ခဲတဘၣ်ဝဲဒၣ်အဝဲသ့ၣ်နီတမံၤဘၣ်နီၤ. ဘၣ်သ့ၣ်ခိၣ်တဂၤန့ၣ် လဲၤဆှၢဝဲဒၣ်အဝဲသ့ၣ်တုၤလၢအဒူပူၤသဝီပူၤနီၤ. ဖဲမ့ၢ်သ့ၣ်ခိၣ်တဂၤန့ၣ် ဟဲက့ၤတဂၤလီၤနီၤ. ဟဲက့ၤအိးထီၣ်ပၠးဒီးတၢ်သးဝံၣ်သီၣ်ဖးဒိၣ်ဖးဒိၣ်လၢကါပူၤန့ၣ်နီၤ. ဟဲက့ၤ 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 ဟဲက့ၤဝံၤဒီးပှ့ၢ်နီၤ, ဟဲက့ၤတၢ်န့ၣ် ဘၣ်ဖဲမုၢ်လီၤ 5 ဘီတၢ်ခံးလီၤကယီကယီလံနီၤ. ကဘၣ်က့ၤလၢအဒူသဝီန့ၣ် အိၣ်တ့ၢ်ဒံး 1 နၣ်ရံၣ်ကျဲဒံးနီၤ. ဖဲန့ၣ်ဝံၤဒၣ်ဟဲက့ၤ ဟဲက့ၤ ဟဲက့ၤ ဟဲက့ၤတုၤဝံၤဒီး တၢ်ခံးန့ၢ်အီၤလၢကျဲနီၤ. တၢ်ခံးန့ၢ်အီၤလၢကျဲသ့ၣ် သ့ၣ်ခိၣ်န့ၣ် ဆိကမိၣ် တဘၣ်နီတမံၤဘၣ်လဲၣ်နီၤ, ပှၤသံဝံၤဒီးပှၤလီၤမၢ်လီၤနီၤ. ဖဲန့ၣ်ဝံၤဒီးသ့ၣ်ခိၣ်န့ၣ် ဆိကမိၣ်အံၤနီၤ, သ့ၣ်ခိၣ်န့ၣ် ဟဲက့ၤ ဟဲက့ၤ ဟဲက့ၤတုၤဖဲ ချၢၣ်တခိၣ်ဃီလၢပမ့ၢ်တဲ အဝဲဒၣ်လဲၤခိၣ်လီၤဝဲဒၣ်နီၣ်ပြံစိ အဝဲ ချၢၣ်တခိၣ်ဃီလၢအလဲၤခိၣ်လီၤဝဲဒၣ်နီၣ်ပြံစိ အသံဖဲအကၠိၣ်ဖဲချၢၣ်တခိၣ်န့ၣ်နီၤ. ဖဲအဝဲဟဲက့ၤတုၤဖဲတၢ်လီၢ်တတီၤန့ၣ်မး အကါပတုာ်မးယီၤပြုၢ် လီၤလၢအကါဘြ့းန့ၣ် ပတုာ်မးယီၤပြုၢ် ဒီးလၢအကါစဲးသံမး. ဖဲမးပှ့ၢ် သ့ၣ်ခိၣ်န့ၣ်တဲဒၣ်ဒီးကါခိၣ်ဘၣ်မတၤလဲၣ်နီၤ. ဖဲန့ၣ်ဝံၤအဝဲတဆိကမိၣ်ဆိကမးလၢတၢ်နီတမံၤဘၣ်နီၤ. ဖဲမးသ့ၣ်ခိၣ်န့ၣ် လဲၤပံၣ်ဝဲဒၣ်အကါနီၤ. ကွၢ်လီၤဝဲဒၣ်အကါဒီး အကါတဘၣ်မနီတမံၤဘၣ်. ဖဲမးသ့ၣ်ခိၣ်န့ၣ် ဟဲက့ၤမီထီၣ်ဝဲဒၣ်အကါဒီး မီထီၣ်တလဲၤဘၣ်နီၤ. အိၣ်တတီၤဖိဘၣ်န့ၣ်နီၤ လၢအဝဲဒၣ်ကါမဲာ်ညါန့ၣ် အဝဲထံၣ်ဝဲဒၣ်ပှၤပိာ်မုၣ်ကါဆ့ကၤဝါဝါတဂၤနီၤ. အတၢ်ဂဲၤဆၢထၢၣ်မးယီၤ အိၣ်မးဖဲကျဲကံၢ်သးန့ၣ် ကံၢ်သးနီၤ. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ, အဝဲဒၣ်သ့ၣ်ခိၣ်န့ၣ် ဆိကမိၣ်ဒၣ်လၢပှၤပိာ်မုၣ် ဖဲန့ၣ်ဝံၤသ့ၣ်ခိၣ်န့ၣ်ကိး, ဝ့ၢ်ခွါမုၣ် ဝ့ၢ်ခွါမုၣ်, ဒီးမုၢ်နၤတၢ်ခံးယဲ နဟးအိၣ်မးလၢကျဲယဲန့ၣ်. ဖဲန့ၣ်ဝံၤဒီးတၢ်ပိာ်မုၣ်န့ၣ် စံးဆၢနီတမံၤဘၣ်, အိၣ်ဒီးဆိလီၤအခိၣ်လီၤနီၤ. ဆိလီၤခိၣ်ဝံၤတၢ်ပိာ်မုၣ်န့ၣ် ဟဲဘူးထီၣ်တစဲး, ဘူးထီၣ် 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 ဝံၤတုၤဝဲဒၣ်လၢသ့ၣ်ခိၣ်န့ၣ် အိၣ်ဝံၤဒီးပှ့ၢ်နီၤ. ဘၣ်ဒီးသ့ၣ်ခိၣ်န့ၣ်တဲဒီး ခွါမုၣ် နဟဲဃီၤမးလၢသးအိၣ်ဘူးထီၣ်ဘူးထီၣ် မ့ၢ်နကဲမတၤလဲၣ်နီၤ. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ, နီၣ်ပြံစိန့ၣ် မၤထီၣ်မးအခိၣ်သၣ်ဃံန့ၣ်အ့ဒီး အမဲာ်ချံအိၣ်မးဝါယၢလၢနီၤ. ဘၣ်ဒီးဒ်သိးယပာ်လီၤဝဲဒၣ်တၢ်ဂီၤတဘ့ၣ်န့ၣ်နီၤ, အမဲာ်ချံအိၣ်မးဝါယၢလၢ ဘၣ်ဒီးအမဲာ်ထံန့ၣ်လီၤနီၤ. ဖဲအဝဲကွၢ်ဃီၤဝဲဒၣ်သ့ၣ်ခိၣ်န့ၣ် ဘၣ်ဘံးပသ့ၣ်မးသ့ၣ်ခိၣ်တဂၤန့ၣ် အကိာ်ဘိန့ၣ်နီၤ. ဘံးမးဘံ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 း ဘၣ်သ့ၣ်ခိၣ်တဂၤန့ၣ် ကသါတပၢၢ်လီၤဝံၤဒီး တၢ်တဲဝဲဒၣ် သ့ၣ်ခိၣ်တဂၤန့ၣ် သံဖဲတၢ်တနၤန့ၢ်လီၤနီၤ. သံဖဲတၢ်တနၤန့ၢ်ဝံၤဒီး ပမ့ၢ်တဲန့ၣ်နီၤ, မုၢ်ဝါထီၣ်ကဒီးလီၤဂီၤလံနီၤ. မုၢ်ဝါထီၣ်တဂီၤလံနီၤ, မုၢ်ဝါထီၣ်ဝံၤဒီးပှ့ၢ်နီၤ, ပှၤဒူဖိသဝီဖိသ့ၣ်တဖၣ်န့ၣ် မ့ၢ်ဘၣ်လၢမုၢ်ဆါခီန့ၣ် ပှၢ်ကျဲဘိန့ၣ် ပှၤညီဟးလ့လိၤဒီဒူၣ်ဒီထၢလီၤနီၤ. ဖဲန့ၣ်ဝံၤဘၣ်တဂီၤန့ၣ် ဖါတံၢ်သးပှၢ်တဂၤယဲနီၤ, ဖါတံၢ်သးပှၢ်န့ၣ် အဝဲဒၣ်ကလဲၤတီဝဲဒၣ် ပှၤမၤမီခိၣ်ဖိလၢတၢ်လီၢ်ဂၤမး. ဖဲန့ၣ်ဝံၤအဝဲဒၣ် ဟဲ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 ဝံၤဒီးတၢ်တဲဝဲဒၣ်နီၤ, အဝဲဟဲမီကါ ဟဲမီကါ ဟဲမီကါဝံၤ ဟဲမီတုၤဝဲဒၣ်ဖဲချၢၣ်တခိၣ်န့ၣ်ဝံၤဒီး ထံၣ်ဒၣ်လၢကါအိၣ်ဖဲန့ၣ်တခိၣ်န့ၣ်, ဖဲဝံၤထံၣ်ဒၣ်လၢပှၤကညီရံးလီၤဖဲန့ၣ်ဂၤ. ဖဲန့ၣ်ဘျီန့ၣ်နီၤ ဖါတံၢ်သးပှၢ်တဂၤဃီလၢအကလဲၤဆှၢဝဲဒၣ်ပှၤမၤမီခိၣ်ဖိတဂၤန့ၣ်နီၤ, အဝဲပတုာ်မးအကါဝံၤဒီး အဝဲစံၣ်လီၤကွၢ်မးမး, အဝဲစံၣ်လီၤကွၢ်ဝံၤဒီး အဝဲလဲၤလဲၤလီၤဝံၤကွၢ်ဒၣ်အ့ၣ်အ့ၣ်ဒီး ဖါတံၢ်တဂၤဒီး အတၢ်အိၣ်မးယီၤဆိၣ်တ့ဒ့နီၤ, အမဲာ်ဘှ့ၣ်နါဘှ့ၣ်လၢဒီး လီၤဂာ်လၢအပျံၤတၢ်ဖုးတၢ်တမံၤနီၤ. ဖဲန့ၣ်ဝံၤဖါတံၢ်တဂၤန့ၣ် ကိးဝဲဒၣ်ဒ်သိး ပမ့ၢ်တဲန့ၣ် ကိးဝဲဒၣ်ဖိလၢပလံၤအိၣ်ယဲန့ၣ်ယါသ့နီၤ, ကိးဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဝံၤဒီး တၢ်တဲဒၣ်ဖဲန့ၣ်ဝံၤ ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဟဲတုၤနီၤ, ဟဲတုၤဝံၤကၠီထီၣ်က့ၤဝဲဒၣ် ဖါတံၢ်သးပှၢ်န့ၣ် အကၠိၣ်ဝံၤဝံၤဒီး အဝဲဒၣ် ဖါတံၢ်မီခိၣ်ဖိန့ၣ် အဝဲဒၣ်ဆဲးလဲၤဆှၢက့ၤဝဲဒၣ်ပှၤမၤခိၣ်ဖိလၢတၢ်လီၢ်လီၤနီၤ. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ, အဝဲဒၣ် အနံၣ်ယံာ်အလါအါနီၤ, မ့ၢ်ဘၣ်လၢမုၢ်နၤခီန့ၣ်နီၤ, ကျဲတဘိန့ၣ်ဒုးပှၢ်နီၤ မံၤဟူသၣ်ဖျါထီၣ်လံနီၤ, တၢ်တဲဝဲဒၣ် အမံၤဟူသၣ်ဖျါလၢဒ်သိးလၢမ့ၢ်ဘၣ်လၢမုၢ်နၤခီန့ၣ်နီၤ ပှၤတအဲၣ်ဒိးလၢပှၤလဲၤဘၣ်နီၤ, ပှၤမ့ၢ်လဲၤန့ၣ်နီၤ ပှၤနၢ်ဟူဝဲဒၣ်တၢ်ဟီၣ်တၢ်ယၢၤနီၤ, ဘၣ်ဆၣ်နာ်က့ မ့မ့ၢ်ပှၤညီလၢအဂၤန့ၣ် မ့ၢ်လဲၤန့ၣ် ဒ်သိးတဘၣ်တၢ်နီတမံၤဘၣ်နီၤ, ဒ်သိးလၢ နီၣ်ပြံစိန့ၣ် တမၤဝဲသ့ၣ်နီတမံၤ, နီၣ်ပြံစိန့ၣ် အဲၣ်ဒိးမၤကၣ်က့ၤပှၤညီလၢတၢ်မၤဆါသးသ့ၣ်တဖၣ်လီၤနီၤ. ဖဲန့ၣ်ဝံၤဒီး နီၣ်ပြံစိသ့ၣ် အတၢ်အဲၣ်တီဖါကံန့ၣ် အိၣ်ခိးဝဲဒၣ်တၢ်အဲၣ်တီမုၣ်န့ၣ် တကိးဖိနီတဘျီလၢၤဘၣ်နီၤ. လၢခံဝံၤဒီး အတၢ်အဲၣ်တီဖိန့ၣ် ဆဲးလီၤဖိလၢအမိၢ်နီၤ, ဆဲးလီၤဖိဝံၤ အဝဲစံးဝဲဒၣ်လၢအဖိသၣ်မုၣ်အဂ့ၢ်အကျိၤဝံၤဒီး အမိၢ်တဲအီၤနီၤ, ဖိခွါဧၢနီၤ, နဖိသၣ်မုၣ်ဒုးတလိၣ်ဘၣ်မုၢ်လၢ်လၢၤတဂ့ၤ. ခဲဒုးနဖိသၣ်မုၣ်န့ၣ်နီၤ အတၢ်သံသဒၣ်နၤလံနီၤ. ဖဲဒီးပှ့ၤနီၤ ဖါက့ဒုးတုၤလၢအနၢ်ဟူဝဲဒၣ်ဖိသၣ်မုၣ်နီၢ်ပြံစိအတၢ်သံသဒၣ်အီၤဝံၤဒီး အံၤနီၤ အဝဲဒၣ်သူၣ်ဘၣ်ဒိသးဘၣ်ဒိယဲၢ်နီၤ အဝဲသ့ၣ်န့ၣ်အဲၣ်လီၤသးဒိၣ်မးနီၤ. ပမ့ၢ်တဲတၢ်ကတိၤလၢာ်န့ၣ် ဖါက့န့ၣ် အဝဲဒၣ်အဲၣ်ဘၣ်ဝဲဒၣ်နီၢ်ပြံစိဒိၣ်မးနီၤ ခီဖျိနီၢ်ပြံစိန့ၣ် အမ့ၢ်ပိာ်မုၣ်လၢလီၤအဲၣ်လီၤကွံနီၤ လီၤအဲၣ်လီၤကွံမးတကးဒံးဘၣ်နီၤ ခုဖံးခုမၤအံၤနီၤ. အဃိန့ၣ်နီၤ တၢ်တဲဝဲဒၣ်ဖါက့န့ၣ် အဝဲသးဘၣ်ဒိနီၤ သးဘၣ်ဒိသ့ၣ်မၤတဘၣ်ဘၣ်. အဃိန့ၣ် အမိၢ်အပၢ်ဟံးဆူၣ်ထီၣ်အဂံၢ်အဘါဝဲ အဝဲဒၣ်န့ၣ်ဒွးဒၣ် တဂၤတဘျီလီၤ ပကဘၣ်က့ၤ. ဖဲန့ၣ်ဝံၤန့ၣ်နီၤ တၢ်တဲဝဲဒၣ်နီၤ ဘၣ် တၢ်တဲဒၣ်ဖဲန့ၣ်ဝံၤဒီး တနံၤဘၣ်တနံၤ တနံၤဘၣ်တနံၤဝံၤဒီး ဖါတံၢ်အိၣ်ဝဲဒၣ်သၢဂၤလၢ အကဲအပိာ်လီၤခံဝဲဒၣ်ဒီးသ့ၣ်ခိၣ်တဂၤဃီလၢအလဲၤမၤတရီတပါဝဲဒၣ်နီၢ်ပြံစိန့ၣ်နီၤ. ပှၤသၢဂၤန့ၣ် ဘၣ်တနံၤန့ၣ် ကလဲၤအီၣ်ဝဲဒၣ်မူးလၢသဝီလၢဂၤနီၤ. ကလဲၤအီၣ်ဝဲဒၣ်မူးလၢသဝီလၢဂၤဒီး ဘၣ်ဒီးနာ်က့မ့ၢ်လဲၤဒီးလဲၤကျဲဘၣ် ကျဲတဘိဃီလၢအဝဲသ့ၣ်လဲၤခူၣ်လီၤဝဲဒၣ်နီၢ်ပြံစိကျဲတဘိန့ၣ်လီၤ. ဖဲန့ၣ်ဝံၤန့ၣ်နီၤ တၢ်တဲဒၣ်ဖါတံၢ်သၢဂၤန့ၣ်နီၤ အဝဲဒၣ်ပာ်လီၤသးလၢကလဲၤဝဲဒၣ်လၢအတခွါလၢ ဒ်သိးတမုၢ်တကိးလၢအဂၤလၢအမိၢ်မး ကလဲၤအီၣ်ဝဲဒၣ်ပှၤမူးမး. ဖဲန့ၣ်ဝံၤဟါလီၤခီန့ၣ် အဝဲသ့ၣ်ကတဲာ်ကတီၤထီၣ်သးဂ့ၤဂ့ၤဝါဝါနီၤ. ကတဲာ်ကတီၤသးအီပၠးဒီးသံးတခီခီနီၤ မီပၠးဒီးကါတခီခီ. အဝဲသ့ၣ်န့ၣ်လဲၤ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 နီၤ လဲၤအဝဲလဲၤဟးထီၣ်ဝဲဒၣ်လၢဟါလီၤခီနီၤ ဟးထီၣ်ဝဲဒၣ်ဖဲဟါလီၤခီ 5 နၣ်ရံၣ်နီၤ. အဝဲသ့ၣ်န့ၣ်တပာ်သူၣ်ပာ်သးဝဲဒၣ်လၢနီၢ်ပြံစိန့ၣ် အတၢ်ကဲထီၣ်က့ၤဝဲဒၣ်တၢ်ဝံတၢ်ကလၤဘၣ်နီၤ. အဝဲသ့ၣ်တပာ်သူၣ်ပာ်သးဘၣ်. တကးဒံးဘၣ်န့ၣ် အဝဲဒၣ်လဲၤခူၣ်လီၤဝဲဒၣ်နီၢ်ပြံစိန့ၣ် တလဲၤခူၣ်လီၤဒၣ်လၢတၢ်လီၢ်အဂုၤအဂၤယဲၢ်ဘၣ်နီၤ. လဲၤခူၣ်လီၤဝဲတီတီချၢၣ်ဖးဒိၣ်တခူၣ်န့ၣ် အခီၣ်ထံး ချၢၣ်တခူၣ်န့ၣ်အီၤဒီး ပမ့ၢ်တဲအိၣ်ပၠးဒီးနါစ့နီၤ. ပှၤပာ်ပှၤလုၢ်ထီၣ်ဝဲဒၣ်တၢ်မၤ ပမ့ၢ်တဲန့ၣ် အဝဲဒၣ်လဲၤခူၣ်လီၤဝဲတီတီတၢ်လီၢ်တတီၤန့ၣ်ဝဲပှဲၤကဲနီၤ. တၢ်တဲဝဲဒၣ် ဖါတံၢ်တဂၤန့ၣ် အဝဲဒၣ်မီဝဲဒၣ်ကါဒီးသူၣ်ဝံၣ်သးဆၢလၢကါပူၤန့ၣ်နီၤ သူၣ်ဖှံသးညီအီပၠးဒီးသံးခီခီနီၤ. အဝဲသ့ၣ်မီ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 ဘၣ်ဒီးတၢ်တဲနီၤ အဝဲသ့ၣ်သၢဂၤန့ၣ်နီၤ မီကါမီကါမီကါဘၣ် လဲၤဝဲဒၣ်တုၤဝဲဒၣ်လၢချၢၣ်တခူၣ်န့ၣ်ဝံၤဒီးတၢ်တဲဒၣ်နီၤ လၢအမဲာ်ညါန့ၣ် တၢ်တဲဒၣ်ဝဲထံၣ်ဝဲဒၣ်လၢပှၤကညီ ဟဲဖျါထီၣ် ပှၤပိာ်မုၣ်ကးဒီးဆ့မိၢ်ဝါဖးထီဟဲဖျါထီၣ်ဖဲန့ၣ်တဂၤနီၤ. ဖဲမ့ၢ်အဝဲပတုာ်မးအကါကြၢးဒီး ဖဲန့ၣ်ကွၢ်ကဒီးတၢ်မဲာ်ညါကလဲၣ် တထံၣ်မးတၢ်နီတမံၤ အဝဲသ့ၣ်ဒံးဒုးအမဲာ် ဒံးဒုးအမဲာ်ဝံၤ အဝဲတထံၣ်နီတမံၤဒီး ဖဲမုၢ်ကီးအဝဲထံၣ်ဝဲဒၣ်ပှၤဆၢထၢၣ်ဖဲန့ၣ်တဂၤဒီး ဖဲအဝဲသ့ၣ်ကမၢကမၣ်ဘၣ် ဖဲန့ၣ်အဝဲသ့ၣ်ဆိကမိၣ်ဝဲဒၣ်လၢအတဲာ်ဘၣ်ပှၤညီလံဧါ ဖဲန့ၣ်အဝဲသ့ၣ်သၢဂၤန့ၣ်စံၣ်လီၤနီၤ. လၢစံၣ်လီၤတဘျီဃီန့ၣ်နီၤ တၢ်တဲဒၣ်နီၢ်ပြံစိရၤန့ၣ် အဝဲဒၣ်ဟဲဖျါထီၣ်ဝဲဒၣ်လၢအမဲာ်ညါနီၤ. ဟဲဖျါထီၣ်ဝဲဒၣ်လၢအမဲာ်ညါဘၣ်ဒီး တၢ်တဲဝဲဒၣ်နီၤ နီၢ်ပြံစိဟဲဖျါထီၣ်လၢအမဲာ်ညါတဘျီဃီန့ၣ်နီၤ နီၢ်ပြံစိအမဲာ်သၣ်န့ၣ်လီၤပျံၤလီၤဖုး အမဲာ်သၣ်န့ၣ်ဒ်သိးအမဲာ်ချံန့ၣ် ဟဲဖျိးထီၣ်ဝဲဒၣ်လၢခိနီၤ ဖျါမးဝါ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  ခိၣ်ဆူဖုရံဖုကးဒီတဖျၢၣ်လီၤနီၤ. ဖဲအီၤဖါတံၢ်သၢန့ၣ် ဘၣ်လၢမူသံးန့ၣ် မူသံးဝဲကၠီၣ်ထီၣ်ဖုအမဲာ် အမဲာ်ချံတပှၢ်လီၤနီၤ. ဖဲအဝဲထံၣ်ဝဲဒၣ်နီၢ်ပြံစိအိၣ်ဖျါထီၣ်လၢအမဲာ်ညါတဘျီဃီန့ၣ် ဖဲဝဲတဲဒၣ် ဖဲအီၤဖါတံၢ်လၢအကျါတဲဒၣ် ကမ့ၢ်သးနသံလံမ့ၢ်ဧါ, နကဲဝဲဒၣ်ဖိၣ်ဃဲမုၣ် နဘၣ်ဟဲထီၣ်မၤတၢ်လၢယိၤမုၢ်ယိၤကီၢ် အဃိခဲအံၤန့ၣ် နသံလံအဃိန့ၣ် အိၣ်လၢနတၢ်သံဧါလီၤ. ဖဲအီၤဖါတံၢ်အမူသံးဝဲဟးတဲတြီလီၤနီၤ. ဖဲဝဲနီၢ်ပြံစိန့ၣ်ဒီး တၢ်တဲဒၣ်လၢတၢ်သူၣ်က့ၣ်သးကါပှံၢ်ထီၣ်ဝဲဒၣ်ဖါတံၢ်သၢန့ၣ်လၢအတၢ်မၤတရီတပါတ့ၢ်အီၤန့ၣ်နီၤ. ဖဲဝဲန့ၣ်နီၤ နီၢ်ပြံစိန့ၣ် အဝဲဒၣ်ပၢၤသူၣ်ပၢၤသးန့ၣ်လီၤဒီး အဝဲဒၣ်လဲၤကဲဝဲဒၣ်ဖါတံၢ်ဂၤန့ၣ်အကိာ်ဘိနီၤ. လၢလဲၤကဲဝဲဒၣ်ဖါတံၢ်ဂၤန့ၣ်အကိာ်ဘိဝံၤ သကိးခံဂၤန့ၣ် သးစံၣ်ဒီး သးစံၣ်ဝံၤတၢ်တဲဒၣ်နီၢ်ပြံစိန့ၣ် ဝၢ်ဝဲဒၣ်အမဲာ်အသ့နီၤ. လၢစံၣ်ဒီးဟဲက့ၤဘၣ်ဝဲဒၣ်လီၢ်လီၢ် လၢစံၣ်စံၣ်စံၣ် လီၤဂာ်စံၣ်တၢ်န့ၣ် ဖးယံာ်လံဒီး ဟဲက့ၤတိကဒီးလီၢ်လီၢ်. ဖဲဝဲမ့မ့ၢ်လၢအသကိးန့ၣ် နီၢ်ပြံစိန့ၣ် ကဲသ့အကိာ်နီၤ. ကဲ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 ဝံၤဒီးတၢ်တဲဒၣ်နီၤ ဖါတံၢ်ဂၤန့ၣ်သံနီၤ. ဖါတံၢ်ဂၤန့ၣ်သံဝံၤဒီး ပျံၤလဲၣ်လီၤမၤသးတမှဲၤဒဲးနီၤ မဲာ်ချံအိၣ်မးကျိကျိ. ဖဲန့ၣ်ဝံၤဒီးဖါတံၢ်ဂၤန့ၣ်သံနီၤ. ဖဲမ့မ့ၢ်လၢအသကိးခံဂၤန့ၣ် စံၣ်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  တၢ်ဘှံးတၢ်တီၤသးယါနီၤ. စံၣ်အဆိကမိၣ်စံၣ်ဖးယံာ်လံဒီး ကွၢ်လီၤဝဲအလီၢ်ခံဒီးထံၣ်ကဒီးဝဲဒၣ်ကါတခိၣ်န့ၣ်နီၤ. စံၣ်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  ကွၢ်လီၤအလီၢ်ခံဒီးထံၣ်ကဒီးဝဲဒၣ်ကါလၢဟဲမီဝဲတခိၣ်န့ၣ်နီၤ. ဖဲအဝဲသ့ၣ်ခံဂၤန့ၣ် တၢ်ဘှံးတၢ်တီၤသးဖးဒိၣ်နီၤ. ဖဲတၢ်ဘှံးတၢ်တီၤသးကဆ့ၣ်နီၤအိၣ်ဘှံးဒီး ထဲဒၣ်လၢနီၢ်ပြံစိန့ၣ် ဟဲဖျါထီၣ်လၢအမဲာ်ညါပြူနီၤ. ဟဲဖျါထီၣ်လၢအမဲာ်ညါဝံၤဒီးတၢ်တဲဒၣ်ဖဲနီၤ နီၢ်ပြံစိတဲ သုတၢ်ကမၣ်န့ၣ် သုကစၢ်န့ၣ် သုကဘၣ်တူၢ်အံၤလီၤနီၤ ဒ်သိးသုမၤဝဲဒၣ်သးအသိးနီၤ. ဖဲဝံၤနီၢ်ပြံစိန့ၣ် ကဲပၢၤသ့ၣ်အဝဲသ့ၣ်ခံဂၤန့ၣ် ကိးတဂၤတဂၤတပၤတဂၤတပၤနီၤ. ဆံခံခီန့ၣ် ကဲဝဲဒၣ်တဂၤတပၤ. ဖဲဝံၤဖါတံၢ်ခံဂၤန့ၣ် ကိးပသူနီၤ ကိးပသူတဲမၤစၢၤက့ၤ မၤစၢၤက့ၤနီၤ. ဖဲဝံၤပှၤညီကနၢ်ဟူအီၤနီတဂၤနီၤ ဘၣ်လၢဖးဖီမုၢ်တကွၢ်မုၢ်ယၤန့ၣ်ဒီး ဖဲန့ၣ်ဝံၤအဝဲကိးပသူလီၤနီၤ ကိးပသူကိးလီၤပတီၤနီၤ ကျဲတဘိန့ၣ်အီၤဒီး ပမ့ၢ်တဲလၢနကွၢ်ဒီး မုၢ်မ့ၢ်နၤခီန့ၣ် ပှၤဒူဖိသဝီဖိမးတလဲၤဒီး မုၢ်မ့ၢ်နၤခီန့ၣ် ပှၤမ့ၢ်လဲၤန့ၣ် ဒီးပှၤညီမ့ၢ်လဲၤလၢလိၤလဲၤလ့ထီၣ်န့ၣ်နီၤ ပှၤနၢ်ဟူဝဲဒၣ်တၢ်ဟီၣ်သီၣ်မးဟုနီၤ ဒီးလၢပှၤသူၣ်ဘၣ်ဒိသးဘၣ်ဒိအပိၢ်စၢ်ယဲန့ၣ်ယဲမး. ပမ့ၢ်တဲဖဲန့ၣ်ဝံၤန့ၣ်နီၤ တၢ်တဲဒၣ် အဝဲသ့ၣ်န့ၣ်ဟီၣ်သီၣ်မးညီဟုနီၤ. ဖဲဝံၤဖါတံၢ်ခံဂၤန့ၣ်ဒီး ပှၤတၢ်ကဲပၢၤသ့ၣ်အကိာ်န့ၣ်နီၤ ကိးပသူလဲၤလီၤ မၤစၢၤက့ၤ မၤစၢၤက့ၤ. ဖဲန့ၣ်ဝံၤအဝဲသ့ၣ်ခံဂၤန့ၣ် ဃ့ဝံသးစူၤဝဲဒၣ်နီၢ်ပြံစိန့ၣ် တဲဒၣ် ဝံသးစူၤနီၤ တဘၣ်မၤသံသးယါတဂ့ၤ သးအိၣ်ဒီးသးဖိသးမါ သးမိၢ်သးပၢ်သးပုၢ်သးဝဲၢ်. ဖဲဝံၤနီၢ်ပြံစိန့ၣ် တဲထီၣ်ဒၣ်တၢ်လၢအကလုၢ်ဖးဒိၣ် သးဝဲဒၣ်က့ၤသးအိၣ်ဒီးသးမိၢ်သးပၢ် သးမိၢ်သးပၢ်အံၤသးပှၢ်ဖးဒိၣ်လံ, မၤတကွၢ်ထွဲနီတဂၤဘၣ်, လၢသုဃိန့ၣ် သုမၤသံန့ၢ်ဆူၣ်သးဒ်အံၤ, အဃိန့ၣ်နီၤ ခဲအံၤဒုးသုကဘၣ်တူၢ်က့ၤလီၤနီၤ. ဖဲန့ၣ်ဝံၤန့ၣ်နီၤ တၢ်တဲဒၣ်နီၢ်ပြံစိတဂၤန့ၣ်နီၤ, အဝဲဒၣ်မၤသံက့ၤဒၣ်ဖါတံၢ်ခဲန့ၣ်ဝံၤဒီး တၢ်တနၤန့ၣ် ဘၣ်ကဒီးလၢလါပှဲၤတနၤဝံၤပှဲၤန့ၣ် နီၢ်ပြံစိန့ၣ် အစိကမီၤဆူၣ်တၢ်နီၤ. ဖဲနီၢ်ပြံစိန့ၣ် အဝဲဒၣ်မၤသံဝဲဒၣ်ပှၤကညီကၠီလံနီၤ, ဘၣ်ဆၣ်နာ်က့ အဝဲဒၣ်ဘၣ်မၤသံဒံးဝဲဒၣ်သရၣ်လၢချၢတၢ်အူတၢ်ပီလၢအဝဲမၤစၢၤဝဲဒၣ်သ့ၣ်ခိၣ်တဂၤန့ၣ်မး. ဖဲအံၤတၢ်တနၤန့ၣ်နီၤ နီၢ်ပြံစိန့ၣ် အဝဲဒၣ်ဟးထီၣ်ဝဲဒၣ်လၢအခီပူၤနီၤ, ဒ်သိးအဝဲဟးထီၣ်ဝဲဒၣ်လၢအကလးမး ပမ့ၢ်တဲ အကလးန့ၣ် ဟးထီၣ်ဝဲဒၣ်လၢအခီပူၤဝံၤဒီး ချၢတခိၣ်န့ၣ်ဒုးပှၢ်နီၤ တၢ်ဂ့ၤတၢ်ဆူၣ်မးနီၤ. ဖဲန့ၣ်ဝံၤနီၢ်ပြံစိန့ၣ် အဝဲဒၣ်ပှၤလဲၤခူၣ်လီၤတီတီချၢတခိၣ်န့ၣ်ဝံၤ အဝဲဒၣ်ဟးထီၣ်အကလးန့ၣ် ဟးထီၣ်နီၤ. ဟးထီၣ်ဘၣ်ဒီး ဘၣ်ဖဲန့ၣ် ဘၣ်လၢဖးဖီမုၢ်တကွၢ်မုၢ် 12 နၣ်ရံၣ်တီတီဘၣ်ကဒီးလၢလါပှဲၤနီၤ. ဖဲအံၤနီၢ်ပြံစိန့ၣ် အဝဲဒၣ်လဲၤလီၤနီၤ. လဲၤလဲၤလဲၤ ပမ့ၢ်တဲဒီးတၢ်လၢတၢ်သံကၠိၣ်ယါဟးနၢဝဲဒၣ် တၢ်ခီၣ်လီၢ်ဘၣ်ဂ့ၤမးနီၤ. အဝဲဟးနၢဝဲဒၣ်ဖါတံၢ်တဂၤဃီလၢအကျဲဝဲဒၣ်တၢ်အူတၢ်ပီန့ၣ် အကၠိၣ်န့ၣ်နီၤ. အဝဲဒၣ်လဲၤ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 နီၤ. မ့မ့ၢ်လၢဖါတံၢ်တဂၤဃီလၢအဝဲမၤစၢၤဝဲဒၣ်သထ့ဖုပှၢ်န့ၣ်အီၤဒီး ပမ့ၢ်တဲဒီး အဝဲဒၣ်တအိၣ်ဒီးတၢ်ပလီၢ်သူၣ်ပလီၢ်သးဒီး ဘၣ်လၢမုၢ်နၤခီန့ၣ် အဝဲဒၣ်က့ၤမံဝဲဒၣ်လၢအလီၢ်အကျဲလီၤနီၤ. ဖဲန့ၣ်ဝံၤဒီး အဝဲဒၣ်တဂ့ၤဝဲဒၣ်ဒီးတၢ်အူတၢ်ပီလၢၤဘၣ်မး ပမ့ၢ်တဲန့ၣ် အဝဲဒၣ်က့ၤမံဝဲဒၣ်လၢအလီၢ်အကျဲဝံၤဒီး ဘၣ်လၢဖးဖီမုၢ်တကွၢ်မုၢ်န့ၣ် နီၢ်ပြံစိန့ၣ်လဲၤလံနီၤ. လဲၤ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 ဝံၤဒီး နီၢ်ပြံစိန့ၣ်လဲၤထီၣ်ဒၢးပသ့ၣ်လၢဖါတံၢ်န့ၣ် အဂၤဖီခိၣ်န့ၣ်နီၤ. ဘၣ်ဒီးဖါတံၢ်န့ၣ် အဝဲကသါတပၢၢ်ဒီး အစုန့ၣ်ဃီဒၣ်လဲၤလိာ်ဒီး အစုန့ၣ်ဃီဖံးဒၣ်နီၤ. ဒ်သိးလၢကကိးပသူသ့ၣ်ကိးပသူဝဲတတီၢ်လၢၤဘၣ်. ဖဲအံၤနီၢ်ပြံစိန့ၣ် ကဲပသ့ၣ်အကလးန့ၣ်နီၤ. ဖဲအံၤဖါတံၢ်န့ၣ် ကကိးပသူ ကိးဝဲတထီၣ်လၢၤဘၣ်နီၤ. နီၢ်ပြံစိန့ၣ် ကဲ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 ဝံၤဒီး တၢ်တဲဒၣ် ဖါတံၢ်န့ၣ် အမဲာ်အိၣ်ယီၤမး ပြံပြံနီၤ. အမဲာ်သၣ် ဒ်သိးဖါတံၢ်န့ၣ် အမဲာ်သၣ်ဟဲထီၣ်ဝါထီၣ်ဝံၤဒီးသံလီၤနီၤ. သံဝံၤဒီးအစုန့ၣ်အိၣ်မးယီၤ က့ၣ် အစုက့ၣ်ခီၣ်က့ၣ်နီၤ. ဘၣ်တၢ်တဲဝဲဒၣ်နီၤ. နီၢ်ပြံစိဒီး အဝဲမၤသံဘၣ်ဒၣ်ပှၤကညီလၢမၤသံအီၤန့ၣ်ဝံၤဘၣ်န့ၣ် နီၢ်ပြံစိန့ၣ်မုၢ်နၤခီဘၣ်ဟဲက့ၤနီၤ. ဟဲက့ၤဟဲက့ၤဝံၤကဲနီၤ တၢ်တဲဒၣ်မုၢ်ဝါထီၣ်တဂၤလံနီၤ. မုၢ်ဝါထီၣ်တဂၤဝံၤဒီး တၢ်တဲဒၣ်မ့မ့ၢ်လၢသရၣ်လၢအကျဲဝဲဒၣ်တၢ်အူတၢ်ပီ အဖိအမါသ့ၣ်တဖၣ်န့ၣ် ဖီအီၣ်မ့ၤဖီထံနီၤ. ကဆၢထၢၣ်ဖီအီၣ်မ့ၤဖီထံဝံၤဒီး ကလဲၤလီၤ ဘၣ်လၢအဝဲသ့ၣ်န့ၣ် ဖီအီၣ်မ့ၤဖီထံဝံၤဒီး ကလဲၤကိးကဆၢထၢၣ်ဝဲဒၣ်အပၢ်ဒီး လဲၤလီၤဝဲဒၣ်လၢအပၢ်ဒီးခးဝဲထံၣ်ဝဲဒၣ်အပၢ်တဂၤဒီး အစုက့ၣ်ကီၣ်က့ၣ် အမဲာ်သၣ်မးဘှ့ၣ်ပြၢငီဒီး ဖဲအဝဲထိးဃုာ်ဝဲဒၣ်အပၢ်ပၢ် ဘၣ်ဒီးဖီၣ်ကွၢ်ဒၣ်အပၢ်သွံၣ်ကျိၤ အပၢ်သွံၣ်ကျိၤတလဲၤလၢ ဒီးတကးဒံးဘၣ်န့ၣ် အပၢ်စုန့ၣ် လီၤဂာ်လၢအဝဲဒၣ်ပျံၤတၢ်ဖုးတၢ်ဝံၤဒီး ဃီၤဝဲဒၣ်ဒ်သိးလၢလိၣ်ဘၣ်ဒၣ်ပှၤ ဒ်သိးလိၣ်ဘၣ်ဒ်သိးလၢ ပှၤလိၣ်ဘၣ်တၢ်မၤစၢၤဝံၤဒီး ပှၤစုဝံၤခီၣ်ဝံၤထီၣ်ဒ်သိးလၢ အဝဲဟးဖီၣ်ပလၢၢ်ဝဲဒၣ်တၢ်န့ၣ်နီၤ. ဖဲဒၣ်ဝဲအံၤဒီး အဖိမုၣ်ဖိခွါသ့ၣ်တဖၣ်န့ၣ် ထံၣ်ဝဲဒၣ်အပၢ်သံဝံၤန့ၣ်နီၤ အဝဲသ့ၣ်န့ၣ် သူၣ်ဘၣ်ဒိသးဘၣ်ဒိဟီၣ်ဝဲဒၣ်အဝဲသ့ၣ်တကူၤသ့ၣ်နီၤ. ဖဲန့ၣ်ဝံၤဒီး တၢ်တဲဝဲဒၣ်နီၤ မ့မ့ၢ်လၢပှၤအီသံးဖိသၢန့ၣ်လၢ အဝဲဒၣ်သံဝဲဒၣ်လၢကျဲခါန့ၣ်နီၤ နီၢ်ပြံစိန့ၣ် အီၣ်ဝဲဒၣ်ကလုာ်ကလၢ်လၢာ်လံနီၤ. ဖဲန့ၣ်ဝံၤဒီး မုၢ်ဝါထီၣ်ဝံၤဒီး ပှၤလဲၤထံၣ်ကဒါထဲအကၠိၣ်လီၤနီၤ. ဖဲန့ၣ်ဝံၤဒီး ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဒ်သိးပမ့ၢ်တဲတၢ်ကတိၤလၢန့ၣ်နီၤ ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အဝဲဒၣ်ဟဲဝံၤဒီးဟံးကန့ၢ်က့ၤဒၣ်ပှၤကၠိဝံၤဒီး ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် တဲဒၣ်ကဲနီၤ ကျဲတဘိအံၤလၢပူၤကွံာ်ပူၤကွံာ်န့ၣ် ပတထံၣ်ဝဲဒၣ်တၢ်သံတၢ်ပှၢ် အိးထီၣ်အသးယဲဘၣ်နီၤ. အဃိန့ၣ်ဒီး ကျဲတဘိအံၤဒီး ပကဘၣ်ပံးက့ၤလၢအသးနီၤ. မ့တမ့ၢ်ဒံးပှၢ်နီၤ ပှၤဟဲဒူဖိသဝီဖိမ့ၢ်ဟဲလ့ၣ်လိၤလ့ၣ်ထီၣ်လၢမုၢ်နံၤခံမုၢ်နၤမး အါတက့ၢ်လၢပှၤဒူဖိသဝီဖိသံလီၤနီၤ. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ နီၢ်ပြံစိန့ၣ်နီၤ အဝဲဒၣ်ဖဲ တၢ်တဲဝဲဒၣ်ဖဲန့ၣ်အဆၢကတီၢ်န့ၣ်နီၤ အဝဲဒၣ်ဟဲလိၣ်ဖျါထီၣ်အသးလၢမုၢ်ဆါခီလီၤနီၤ. ဟဲလိၣ်ဖျါထီၣ်အသးပြၢနီၤ တဲဒၣ် သုမ့ၢ်အဲၣ်ဒိးလၢကျဲတဘိအံၤန့ၣ်နီၤ တၢ်ဂ့ၤတၢ်ဝါကအိၣ်အဂီၢ်န့ၣ်နီၤ သုကဘၣ်ဟဲလုၢ်ထီၣ်က့ၤသးနီၤ. ဟဲလုၢ်ထီၣ်ဝံၤဒီးမၤဘူၣ်မၤဘါက့ၤသးဝံၤ လဲၤခူၣ်လီၤက့ၤသးလၢတၢ်လီၢ်တၢ်ကျဲနီၤ. သုခူၣ်လီၤသးဖဲလၢတၢ်လီၢ်တတီၤအံၤ တကြၢးတဘၣ်ဘၣ်နီၤ. ဖဲဝံၤဒီး နီၢ်ပြံစိန့ၣ် အဝဲဒၣ်တဲဘၣ်ဝဲဒၣ် အဝဲပမ့ၢ်တဲန့ၣ်နီၤ အဝဲဒၣ်ဟဲဖျါထီၣ်ဝံၤဒီးတဲအံၤန့ၣ်ဝံၤလီၤမၢ်နီၤ. ဖဲဝံၤပှ့ၢ်နီၤ ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ကၠီၣ်ထံမၤသးက့နီၤ. လၢခံဝံၤဒီး ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် လဲၤဆှၢက့ၤဝဲဒၣ်ချၢၣ်တခိၣ်န့ၣ်နီၤ. လဲၤဝံၤဒီးထံၣ်ဝဲဒၣ်လၢချၢၣ်တခိၣ်ဃီလၢပှၤလုၢ်ထီၣ်အပူၤကွံာ်ပူၤကွံာ်န့ၣ်နီၤ. လၢအလီၢ်ခံန့ၣ် ပှၤထံၣ်ဝဲဒၣ်ခီအိၣ်ဖဲန့ၣ်တဖျၢၣ်နီၤ. ဖဲန့ၣ်ဝံၤဒီး ဒီးပှၤခူၣ်လီၤ ပှၤတမၤဘူၣ်မၤဘါယံၣ်ဘၣ်နီၤ. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ မ့မ့ၢ်ဖဲန့ၣ်ဝံၤဒီး ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ကၠီထီၣ်က့ၤဝဲဒၣ်နီၢ်ပြံစိအကၠိၣ်ဝံၤဒီး ဟဲက့ၤပာ်ဝဲဒၣ်လၢသီခါဖၠၣ်နီၤ. ဖဲဝံၤဒီးတၢ်တနၤန့ၣ်နီၤ မ့မ့ၢ်လၢနီၢ်ပြံစိန့ၣ် အဝဲဒၣ် မုၢ်နၤခီဝံၤဒီးတၢ်တနၤန့ၣ် ပှၤလဲၤပာ်ကၠိလၢသီခါဖၠၣ်နီၤ. တၢ်တနၤန့ၣ်ဝံၤဒီး အဝဲဒုးမံမီၢ်ဝဲဒၣ်တၢ်အဲၣ်တီခွါဖါက့ယဲန့ၣ်နီၤ တဲဒၣ် ဖါက့နီၤ အဝဲတဲဒၣ်တၢ်အဲၣ်တီနီၤ သးအဲၣ်နၤဒိၣ်မးနီၤ ဘၣ်ဆၣ်နာ်က့ဒီး ပကဘၣ်လီၤဖးလီၤနီၤ. အဃိန့ၣ်ဒီး ဘၣ်ဆၣ်နာ်က့ဒ်လဲၣ်ဒ်လဲၣ်န့ၣ်နီၤ သးအဲၣ်ဒိးလၢနကဟဲက့ၤဒီးမၤဘူၣ်မၤဘါက့ၤဝဲဒၣ်သးနီၤ ဒ်သိးလၢသးကက့ၤဘၣ်ဒၣ်မုာ်မုာ်ခုၣ်ခုၣ် ဒီးပှၤကညီလၢအမၤတရီတပါသး ပှၤကညီလၢအမၤဆူၣ်မၤဆီးသး သ့ၣ်တဖၣ်န့ၣ်နီၤ ခဲအံၤဒီးသးဟ့ၣ်ကၣ်အီၤဝံၤလံနီၤ. အဃိန့ၣ် သးအဲၣ်ဒိးလၢနကကွၢ်ထွဲစ့ၢ်ကီးဝဲဒၣ်ဒီးသးမိၢ်သးပၢ်နီၤ. သးမိၢ်သးပၢ်ခဲန့ၣ် သးပှၢ်ဖးဒိၣ်လံနီၤ. ဖံန့ၣ်ဝဲန့ၣ်နီၤ ဘၣ်လၢဖးဖီမုၢ်တကွၢ်မုၢ်အီၤ အတၢ်အဲၣ်တီဖးက့ၤန့ၣ် ဖုသံၣ်နီၣ်နီၤ ဖုသံၣ်နီၣ်ဝဲဒီး အဝဲနီၣ်ဘၣ်ဒၣ်လၢအတၢ်မံမီၢ်သ့ၣ်တဖၣ်န့ၣ် ဖုန့ၣ်အီၤကမၢကမၣ်မးနီၤ. ဖဲန့ၣ်ဝဲတၢ်အဲၣ်တီဖးက့ၤဒီး တမၤယံာ်မၤနီၢ်အသးလၢၤဘၣ်နီၤ မုၢ်ခံမုၢ်နၤဝဲ အဝဲဟဲက့ၤဝဲတဘျီဃီနီၤ. ဟဲက့ၤတဘျီဃီဘၣ်ဒီး ဟဲက့ၤ ဟဲက့ၤ ဟဲက့ၤလီၤဝဲဒၣ်လၢကစၢၢ်ခိၣ်န့ၣ်နီၤ. လၢကစၢၢ်ခိၣ်ဘၣ်ဒီး ဟဲက့ၤလီၤဝဲဒၣ်တုၤနီၤ ဟဲက့ၤလီၤဝဲတုၤဘၣ်ဒီး က့ၤ က့ၤဘၣ်ဒီး ဟဲက့ၤ ဟဲက့ၤဘၣ်ဒီး အဝဲမိၢ်ပၢ်ထံၣ်ဒီး မိၢ်ပၢ်တဲအီၤဒီး ဖိခွါနီၤ နဟဲက့ၤလၢတၢ်ခံးတၢ်နၤမ့ၢ်ဘၣ်မတၤလဲၣ်နီၤ. ဖဲန့ၣ်ဝဲ အဝဲသ့ၣ်န့ၣ် တဲပၠးဝဲဒၣ်အမိၢ်လၢတၢ်ဂ့ၢ်တၢ်ကျိၤတဆီဘၣ်တဆီနီၤ. ဖဲန့ၣ်ဝဲန့ၣ်နီၤ မုၢ်ဝါထီၣ်ဘၣ်ဒီး အဝဲသ့ၣ်ဒီဖိမိၢ်သၢန့ၣ် လဲၤဝဲဒၣ်လၢသီခါဖၠၣ်နီၤ. လဲၤဝဲဒီးကွၢ်ဝဲဒၣ်တၢ်အဲၣ်တီအကၠိၣ်န့ၣ်နီၤ အဝဲဒၣ်န့ၣ် ဟီၣ်မးဟီၣ်လီၤ ဟီၣ်မးဟီၣ်လီၤ ဒွးဒၣ် ဖဲန့ၣ်ဝဲဒီး ဖးက့ၤန့ၣ် တဲလီၤဝဲဒၣ်တၢ်ဃၣ်ညါနီၤ တၢ်ဟဲဝံမ့ၢ်တလီၤဃုာ်နာ်က့ ခုၣ်ကၢၤတဃၣ်ဒီး တၢ်ဟဲဝံကလီၤဃုာ်နီၤ. ဖဲန့ၣ်ဝဲန့ၣ် တၢ်တဲဝဲဒၣ်နီၤ တၢ်တဲဒၣ်ဖဲန့ၣ်ဝဲန့ၣ်နီၤ အဝဲဒၣ်မၤဘူၣ်မၤဘါထီၣ်က့ၤဝဲဒၣ် အတၢ်အဲၣ်တီမုၣ်နီၤ. ဖဲန့ၣ်ဝဲတကးဒံးန့ၣ် ပှၤညီလၢအသံတ့ၢ်သ့ၣ်တဖၣ်န့ၣ်နီၤ လၢခံဝဲဒီး ပှၤဟံးပလံၤဟးဃုသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး ပှၤသ့ၣ်ညါဝဲဒၣ်လၢ အဝဲသ့ၣ်တဖၣ်န့ၣ်နီၤ မၤဆူၣ်န့ၢ်ဆူၣ်ဝဲဒၣ်နီၢ်ပြံစိနီၤ. အဃိန့ၣ်နီၤ ခဲဝဲဒီးနီၢ်ပြံစိန့ၣ် ဟဲက့ၤဂဲၤကဒါက့ၤအီၤ ဒ်သိးဒီးအဝဲမၤအၢမၤနးဝဲဒၣ်နီၢ်ပြံစိအသိးလီၤနီၤ. တၢ်တဲဝဲဒၣ်ဖဲန့ၣ်ဝဲဒီး အဝဲဒၣ်တၢ်တနံၤန့ၣ် ဖးက့ၤန့ၣ် အဝဲဒၣ်မၤဘူၣ်မၤဘါထီၣ်က့ၤဝဲဒၣ်တၢ်အဲၣ်တီမုၣ်နီၤ. ဘၣ်တကးဒံးဘၣ်န့ၣ် အဝဲဒၣ်လဲၤလုၢ်ထီၣ်က့ၤဝဲဒၣ်ချၢၣ်တခိၣ်ဟီၣ်လၢပှၤလဲၤခူၣ်လီၤက့ၤဝဲဒၣ် အတၢ်အဲၣ်တီမုၣ်တခိၣ်န့ၣ်ဝဲ. ဖဲအဝဲလဲၤမၤဘူၣ်မၤဘါက့ၤဘၣ်ဒီးပှၤနီၤ လၢခံဝဲပှၤဒူဖိသဝီဖိမ့ၢ်လဲၤလ့ၣ်လူၤလ့ၣ်ထီၣ်လၢမုၢ်နၤခီသ့ၣ်နီၤ ပှၤတနၢ်ဟူတၢ်ဟီၣ်တၢ်ယီၤနီတမံၤဘၣ်နီၤ. တၢ်အိၣ်ဘၣ်ယီၤဘူၣ်ဘှံးဘှီဘှီနီၤ. တကးဒံးဘၣ် ပှၤတနၢ်ဟူစ့ၢ်ကီးလီၤတၢ်သံတၢ်ပှၢ်လၢၤဘၣ်နီၤ. လၢခံဝဲဒီးတၢ်တဲဒၣ်ဖးက့ၤန့ၣ် အဝဲဒၣ်မၤဘူၣ်မၤဘါထီၣ်က့ၤဒၣ်တၢ်အဲၣ်တီမုၣ်နီၢ်ပြံစိဝံၤဘၣ်န့ၣ်နီၤ အဝဲဒၣ်န့ၣ်နီၤ ပမ့ၢ်တဲလၢတၢ်ကတိၤလဲၣ်န့ၣ် အဝဲက့ၤကိးအိၣ်က့ၤဝဲဒၣ်နီၢ်ပြံစိအမိၢ်အပၢ်ဘၣ်မၢ တၢ်ဟဲအိၣ် ဟဲထီၣ်အိၣ်က့ၤဝဲဒၣ်လၢယိၤကီၢ်နီၤ. ဖဲနီၢ်ပြံစိအမိၢ်အပၢ်သ့ၣ်နီၤ ဒ်သိးဒီးနီၢ်ပြံစိမၢလီၤတံၢ်ဝဲဒၣ်တၢ်အဲၣ်တီဖးက့ၤအသိးန့ၣ်နီၤ ဖဲန့ၣ်ဝံၤဒီး အဝဲဒၣ်ဟဲမၤဝဲဒၣ်ဟဲထီၣ်ဝဲဒၣ်ဒီး ဖးက့ၤလီၤနီၤ. ဖးက့ၤဒီး အဝဲဒၣ်စးထီၣ်တနံၤန့ၣ် အဝဲဒၣ်တအဲၣ်ဝဲဒၣ်ပှၤပိာ်မုၣ်နီတဂၤလၢၤဘၣ်နီၤ. အဝဲတၢ်အဲၣ်တီန့ၣ် အဲၣ်ဝဲဒၣ်နီၢ်ပြံစိတဂၤဒီး နီၢ်ပြံစိသံတဒၣ်ဝဲ အဝဲပာ်ဝဲဒၣ်လၢအတၢ်ဟဲဝံလီၤနီၤ. အဃိန့ၣ် အဝဲသ့ၣ်န့ၣ် အိၣ်အမိၢ်အပၢ် နီၢ်ပြံစိအမိၢ်အပၢ်မး ဟဲအိၣ်က့ၤဝဲဒၣ်ဒီးတၢ်အဲၣ်တီဖးက့ၤဝံၤဒီး လၢခံဝံၤဒီး ပှၤတနၢ်ဟူတၢ်သံတၢ်ပှၢ်လၢၤဘၣ်ဝံၤဒီး တၢ်တဲတယုၢ်ဒီးကတၢၢ်ဒၣ်ဒ်လီၤနီၤ. ဒီးတၢ်တဲယုၢ်ဒီးမ့ၢ်အမုာ်အတမုာ်တသ့ၣ်ညါလီၤတံၢ်ဘၣ်နီၤ. အဃိန့ၣ် သုတၢ်ဘျုးဖးဒိၣ်လၢသုအဲၣ်ဒိးကနၣ်ဝဲဒၣ်အံၤတၢ်လၢပျၢၤနီၤ. ဒီးယတဲအါမ့ၢ်လီၤတူာ်လီၤတဲာ်ဒီး ဝံသးစူၤကွၢ်ပာ်န့ၢ်ဝဲဒၣ်အံၤတၢ်ဂံၢ်စၢ်ဘါစၢ်က့နီၤ. ဒီးတၢ်ဘျုးဖးဒိၣ်လၢသုအဲၣ်ဒိးကနၣ်ဘၣ်ဒၣ်အံၤတၢ်လၢပျၢၤန့ၣ်လီၤနီၤ.